ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒ်နီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးန့ၢ်သုလၢ ဘၣ်ဃးဒီးတၢ်တဲအသီတဖျၢၣ်နၤနီၤ, တၢ်တဲအသီတဖျၢၣ်အိၣ်ဒၣ်တကူလီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဲတဖျၢၣ်န့ၣ် ယယုၢ်ဒီးခိၣ်တီလၢမိၤဆိဖါတကိး, မိၤဆိဖါတကိးနၤနီၤ. အဃိန့ၣ် တချုးလၢလဲၤလၢတၢ်တဲဘၣ်န့ၣ် အဲၣ်ဒိးဃ့ဝံသးစူၤ အဲၣ်ဒိးဃ့တၢ်မၤစၢၤလၢပှၤကနၣ်တၢ်ဖိတနီၤနီၤအအိၣ်နၤနီၤ. အဃိန့ၣ်ဒီး တၢ်လၢပျၢၤမ့ၢ်လီၤန့ၣ် မ့ၢ်ထံၣ်ဒုး ကိးလဲၣ်ကိးဆဲနီတဂၤတဖျၢၣ်နၤနီၤ, တၢ်မၤတအဲၣ်ဒိးမၢန့ၢ်ဆိသုယံၤဘၣ်, သုမ့ၢ်ကိးလဲၣ်ကိးဆဲနီတဂၤတဖျၢၣ်တဂၤတဖျၢၣ်ဒုး ကဂ့ၤဒိၣ်လၢပ YouTube အဂီၢ်လီၤမးနၤနီၤ. အဃိတၢ်မနုၤန့ၣ် တမံၤဂ့ၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နၤ, သဝီတဖိတဖျၢၣ်န့ၣ်ပူၤန့ၣ် တၢ်တဲအိၣ်ဒၣ်ဒီးမိၤဆိတဂၤနၤ, မိၤဆိတဂၤန့ၣ် ပှၤကိးဝဲမံၤလၢ မိၤဆိဖါတကိး, မိၤဆိဖါတကိးနၤဧၢ. တၢ်လၢမိၤဆိဖါတကိးန့ၣ် တၢ်တဲဝဲအသးနံၣ်န့ၣ် အိၣ်ဝဲဒၣ်လၢ 30, 30 ဘျဲၣ်ဘျဲၣ် ဖဲ 34, 35 လီၤ, အသးဒ်တပှၢ်ထဲန့ၣ်တဲယဘၣ်. ဘၣ်ဆၣ်သနာ်က့န့ၣ် တၢ်လၢမိၤဆိဖါတကိးအံၤန့ၣ် ဖီၣ်ထီၣ်ကျိထီၣ်လၢပှၢ်ပူၤန့ၣ် ဖံးအပၢ်ခံန့ၣ်လၢအအိၣ်ဝဲဒၣ် 12 နံၣ် 13 နံၣ်ခါလံ. အပၢ်န့ၣ်မ့ၢ်ဒၣ်မိၤဆိတဂၤလၢအိၣ်ဒီးတၢ်အူတၢ်ပီ, မိၤဆိတဂၤလၢဖးဖျဲးညါ တၢ်လၢမိၤဆိဖါတကိးအပၢ်န့ၣ်. အဃိန့ၣ် ပျးဝဲအပၢ်ခံအိၣ်ဖဲ 12 နံၣ် 13 နံၣ်န့ၣ် ပတုၤလၢအသးနံၣ်ဘူးကပှဲၤဒၣ်နံၣ် 20 မးလီၤန့ၣ် အပၢ်န့ၣ်သံသဒၣ်က့ၤအီၤ. သံသဒၣ်က့ၤအီၤန့ၣ် တၢ်တဲဝဲဒၣ်အိၣ်ဝဲပတုၤလၢ ဖိသၣ်ခွါပှၢ် ပှၤကိးဝဲနံၣ် 30, 30 ဘျဲၣ်တၢ်ဖဲန့ၣ်တနံၣ်ခံနံၣ်နၤ. အဃိန့ၣ် တံၤတမီၢ်န့ၣ် အဝဲအဲၣ်ဝဲအမါနၤ, အဲၣ်ဝဲအမါန့ၣ် တၢ်တဲဝဲဒၣ်အသးနံၣ်ကအိၣ်ဒၣ် 24, 25 လီၤ, အမါဒ်ညၣ်ဘီၣ်ဒုးဘီၣ်န့ၣ်အဖးဒိၣ်ညါက့ၤ. ဘၣ်ဆၣ်သနာ်က့န့ၣ် ပှၤလၢညၣ်ဂ့ၤဘီၣ်ဂ့ၤပှၢ်ဂ့ၤဘီၣ်ဒီး တယွဲဝဲထဲန့ၣ်တဘၣ်, ပှၤလၢညၣ်န့ၣ် ပှၤကွၢ်တၢ်လၢပှၤခုပှၤဆှါ, ပှၤဖံးတၢ်ဆူၣ် ပှၤမၤတၢ်ဆူၣ်လီၤ. အမါတဂၤန့ၣ် တၢ်တဲအိၣ်ဒီးအပုၢ်ဒ့ခွါတဂၤက့နၤ, အပုၢ်ဒ့ခွါတဂၤန့ၣ် ခဲခဲန့ၣ် အတၢ်ကအိၣ်ဝဲဒၣ်အသးနံၣ်န့ၣ် 15 နံၣ်ဘျဲၣ်ဘျဲၣ်လီၤ. အပုၢ်ဒ့ခွါန့ၣ် အဲၣ်ဝဲအကၠီဂ့ၤမး, အဲၣ်အယီၤဖးန့ၣ် ဘၣ်ဃးလၢဖါတကိးန့ၣ်, ဖါတကိးနာ်က့သ့ၣ်ဂ့ၤန့ၣ် အဲၣ်ဒိးပှၤနီၢ်လီၤဒီး အပုၢ်ဒ့နာ်က့သ့ၣ်ပာ်ဝဲဒ်သိးအကစၢ်ပုၢ်ဒ့န့ၣ် အဃိန့ၣ်ဒီး မ့ၢ်လဲၤလၢခ့ပူၤလၢပှၢ်ပူၤ ဟးဃုအီၣ်ဃာ်တၢ်ဖဲလဲၣ်, ဟးဃုအီၣ်ဃာ်တၢ်န့ၣ် ကဝဲဃုဝဲဒၣ်အယီၤဖးတၢ်န့ၣ်, အယီၤဖးဒီးပျးဝဲဒၣ်ခံမုာ်ဒီးက့လီၤနၤဧၢ, ဘၣ်ဃးဃုအီၣ်ဃာ်တၢ်လၢခ့ပူၤလၢပှၢ်ပူၤန့ၣ် ပှၤတၢ်တဲဟံၣ်ဖိဃီဖိတဒူၣ်န့ၣ် အဝဲသ့ၣ်သ့ၣ်သၢန့ၣ် တၢ်တဲမၤတနံၤဘၣ်တနံၤ တသီဘၣ်တသီ တုၤလီၤလၢတၢ်စူၤလီၤဘျီန့ၣ် ပှၤဒီးယီၤဖးခဲန့ၣ် တၢ်တဲပှၤ တထၢၣ်စ့တထဲလီၤန့ၣ် လၢတၢ်စူၤကျါလၢကပ့ၤကျါန့ၣ် ပှၤခဲန့ၣ်သူၣ်ဖှံသးဖှံ ဒ်သိးလၢမုၢ်ဘိကထိလီၤန့ၣ် တၢ်တဲဒၣ်အမါန့ၣ်ဟဲကၠီၤနီၣ်မ့ၤဖိထံဖိမးမး, အမါန့ၣ်ခုဂ့ၤမး စှၤဂ့ၤမး, အိၣ်လၢဟံၣ်လၢဃီနာ်က့သ့ၣ် တၢ်တဲတမ့ၢ်အိၣ်ကလီယံၤဘၣ်နၤဧၢ, ပိာ်မုၣ်တနီၤနီၤန့ၣ် အိၣ်လၢဟံၣ်န့ၣ် တၢ်တဲမၤကွၢ်လီၤတၢ်လၢဟံၣ်ပူၤလၢဃီပူၤ တကးဘၣ်မ့ၢ်ချုးမ့ၢ်ဒါန့ၣ် မ့ၢ်ထါတၢ် မ့ၢ်ဆါန့ၢ်အဝါဆ့ကူဆ့ကၤ မၤညါအမျိုးမျိုးယံၤလီၤနၤဧၢ. အဝၤနာ်က့သ့ၣ် တၢ်တဲလၢဃုာ်ပူၤလၢသ့ၣ်ပူၤ တၢ်ဃုအီၣ်ဃာ်အီၣ်တကပၤဒီး ဘၣ်တဲလီၤတအိၣ်ယံၤဘၣ်, မၤဝဲလၢလၢပှဲၤပှဲၤ တၢ်လၢမိၤဆိဖါတကိးန့ၣ် တဘျီတခီၣ်မ့ၢ်ချုးမ့ၢ်ဒါန့ၣ် ဟးဃုအီၣ်ဆၣ်ဖိကီၢ်ဖိလၢပှၢ်ယိၤပူၤန့ၣ် မ့ၢ်န့ၢ်န့ၣ် ဟဲက့ၤဆါဝဲဒၣ်, တနီၤနီၤလၢသဝီဖးဒိၣ် ပှၤကဘၣ်ဟဲန့ၣ် လၢဒီဒီနံၤန့ၣ် အိၣ်ဒီးက့ၤ, ပှၤဟဲတုၤဖဲအဒူအသဝီန့ၣ်ဒီး တနီၤနီၤန့ၣ် ပှၤဟဲဃ့ပှ့ၤတၢ်ဘၣ်ဃးလၢမ့ၤဘီသိၣ်ဘ့ၣ်ဧါ တၢ်ဟိတၢ်ဃီအနၢၤ မ့ၢ်တၢ်မံၤလၤညၣ်မနုၤညၣ် ပှၤဟဲတလါတဘျီခံဘျီ တလါတဘျီခံဘျီမးယံၤလီၤ. ပှၤတၢ်တဲဟံၣ်ဖိဃီဖိခံဂၤသၢဂၤန့ၣ် တၢ်တဲမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပတုၤလၢကိးဘုကိးဟုဝံၤလီၤဒီး ပှၤဘၣ်တနံၤန့ၣ် တၢ်တဲဒီးယီၤဖးခံဂၤန့ၣ် ဆ့ၣ်နီၤအိၣ်ဘှံးအသးလၢမုၢ်ထူၣ်ခါနၤဧၢ, ဖဲသ့ၣ်ဖးဒိၣ်တခိၣ်အခီၣ်ထံးနၤ, ဒီးအမါဒီးဆ့ၣ်နီၤအီၣ်မ့ၤဖဲအကပၤန့ၣ် ဒီပုၢ်ဒီဝဲၢ်ဒီမိၢ်ဝၤစၢန့ၣ် အိၣ်ဒီးယီၤဖးန့ၣ် ကွၢ်တၢ်မဲာ်သၣ်တမ့ၢ်ဘၣ် တၢ်တဲအီၤကၠီ အအံၤဒုး တလဲၤဃုအီၣ်ဃာ်တၢ်လၢခ့ပူၤလၢပှၢ်ပူၤဘၣ် ဒုးန့ၢ်တတီၤဖိလံ, ကျိၣ်ဖိစ့ဖိသ့ၣ်မတၤတဘၣ်ဂီၢ်ယဲၢ်ဘၣ်နၤ, မ့ၢ်နကလဲၤဃုအီၣ်ဃာ်တၢ်ညီစ့လဲၣ်နၤ တၢ်တဲအီၤကၠီ. ဒီးဖါတကိးတၢ်တဲအီၤသ့ၣ်ညါဘၣ်ဒီး ပဒ့ ခိးကွၢ်လၢကၠီမ့ၢ်ချုးမ့ၢ်ဒါနၢ်တသီခံသီဒီးမးယါ, ဘၣ်မနုၤခါခါအံၤ တၢ်ဖံးတၢ်မၤဒီး ပိာ်ဝံၤပိာ်စ့ဒ်လီၤ. အိၣ်ဘှံးနီၢ်တသီဧါခံသီဧါ ကွၢ်တုၤလၢအကွဲးမ့ၢ်ဘၣ်မးဒီး ပမ့ၢ်ဘၣ်လဲၤဃုအီၣ်ဃာ်ဒီး ပကလဲၤဃုအီၣ်ဃာ်အီၤ. သးနာ်က့သ့ၣ်ကဒု ခါဆူမဲာ်ညါဒ်မ့ၢ် သးဖိဒီးကအိၣ်စ့လဲၣ် မါဒီးကဒၢထီၣ်စ့လဲၣ်ဒီး တဲလီၤတံၢ်တဘၣ်ဘၣ်နၤဧၢ. အဝဲတဲန့ၣ် အမါန့ၣ် ကွၢ်တၢ်မဲာ်သၣ်နံၤမိၢ်လံမိၢ်လံ ဘၣ်ဒီးဒီမါဝၤခဲန့ၣ် အဲၣ်သးဒီးကန့ၢ်တတီၤဖိယဲလံနၤ. တၢ်မၤအမါဒီးဖိတအိၣ်ဒံးဘၣ် တဒၢထီၣ်ယဲဘၣ်. တဘျီန့ၣ် တုၤလၢအီၣ်မ့ၤအီထံမုၢ်ထူၣ်ခါဘျီန့ၣ် အမါန့ၣ်က့ၤဝဲလၢကစၢ်ဟံၣ်ကစၢ်ဃီန့ၣ် ဖဲန့ၣ်ဒီးယီၤဖးခံဂၤန့ၣ် မၤကဒီးတၢ်လၢဃၢၤဘိလၢသ့ၣ်ပူၤဒီး တၢ်တွဲမၤ မၤမၤတၢ်တပှၢ်ကတၢၢ်န့ၣ် ပတုၤလၢမုၢ်လီၤယဲၢ်ဘီလီၤဒီး ပှၤဒီးယီၤဖးခံဂၤန့ၣ် ဟဲက့ၤလံ ဟဲက့ၤ ဟဲက့ၤ ဟဲက့ၤတုၤဝဲဟံၣ်န့ၣ် တၢ်တွဲဒၣ်ပှၤ လဲၤလုၢ်က့ၤဝဲ လဲၤလုၢ်က့ၤထုနီတဖျၢၣ်ဖိန့ၣ် ဟဲက့ၤနၤ ဟဲက့ၤတုၤဝဲဟံၣ်လီၤဒီး ကွၢ်တၢ်လၢဟံၣ်ပူၤန့ၣ် အိၣ်ဒီးတဝီသးပှၢ်တဂၤ ခဲန့ၣ်အိၣ်ဒီးဖဲန့ၣ်ပှၤတမှံၤခံဂၤသၢဂၤနၤဧၢ အမါန့ၣ်ဆ့ၣ်နီၤတူၢ်လိာ်ဝဲဒၣ်ပှၤတမှံၤတပျီၤန့ၣ် တဘျီဒီး ပှၤလၢဟံၣ်ပူၤန့ၣ်ကွၢ်လီၤ ပျီဖိဒိၣ် ဟဲက့ၤတုၤလၢနၤန့ၣ်ဒ်ဒၣ် ပှၤတၢ်ခိးသူတဒီနံၤဒီး ဒီး မ့ၢ်လီၤတၢ်တဲအီၤ အတဝီသးပှၢ်ဖါတံၢ် ပှၤလီၤဘၣ်မံၤမံၤဧါဒၣ် အါဒၣ်ပှၤတမှံၤတပျီၤ အခိးနသုန့ၣ်တဘျီနၣ်ရံၣ်လံဒီး တၢ်သုထဲဟဲက့ၤပၢၢ်ထီၣ်ထီၣ်ထီၣ် ကမၢပှၤလဲၤကိးနသုယဲဒီး ကွၢ်ဒီးသုတၢ်ဖံးတၢ်မၤတဝံၤတဘၣ်ကဲ လဲၤကိးဒီးအါတိၢ်အနၢ်ယဲ ခိးန့ၢ်ဆူၣ်ယဲလၢတၢ်တဲအီၤ ကဲဖိဒိၣ် ဟဲကဒီးဟဲကဒီးလံဖုဒံ တမံၤဂ့ၤတမံၤဒီး ပဆ့ၣ်နီၤတဲသကိးတဖျၢၣ်ဖိတၢ်တဲအီၤဒ် တဘျီန့ၣ်ခံဂၤန့ၣ်က့ၤထီၣ်ဟံၣ်ပူၤန့ၣ် က့ၤထီၣ်လၢဟံၣ်ပူၤဒီးကွၢ်လၢန့ၣ်ဘျီ ကဘၣ်မ့ၢ်သ့ၣ်ခိၣ်ဘၣ်ညီလၢဒိၣ်ကျိၣ်ဒိၣ်စ့လီၤ အိၣ်ဖဲန့ၣ်ခံဂၤသၢဂၤ ဒီးတဝီသးပှၢ်ကွၢ်ခဲတၢ်တဲအီၤဒိၣ်ဖု ဒီးလိၣ်ဘၣ်လီၤဒီးမနုၤလီၤ နတဲကျၢၤသးဖိဒိၣ်ခွါဖးတကိးဒီးတၢ်တဲအီၤ ပဝဲအိၣ်ဖဲသဝီတဖျၢၣ်အပူၤဒီး တမ့ၢ်လၢအူဂ့ၤ တမ့ၢ်လၢပတြၢၤန့ၢ်ဆူၣ်ယံၤဘၣ် သးဖိဒိၣ်ခွါဒီး မ့ၢ်ပှၤကညီလၢပှၤဖးမုၢ်နီၢ်တဂၤညါတၢ်တဲအီၤ တဘျီဒီးလၢန့ၣ်ခံဂၤသၢဂၤနံၤထီၣ်ကဘူၣ်မုၢ်အၢတမ့ၢ်ဘၣ်တၢ်တဲအီၤဖိဒိၣ် သးဟဲတၢ်တဘျီညါဒ်မး သးလိၣ်ဘၣ်တၢ်ဖိတၢ်လံၤဒ်တဘျီညါယဲနၤဧၢ မ့ၢ်နဃုန့ၢ်ဖါတံၢ်ကဘၣ်ဒီးယၤနၤတၢ်တဲအီၤ တမတၤဒုလဲၣ်တၢ်တဲအီၤဖါတံၢ် မ့ၢ်ဘၣ်ဃးတၢ်မံၤလၤညၣ်ဒီး ဒ်အါန့ၣ်ဒ်ဂ့ၤ တၢ်ဃိညၣ်တၢ်ဃိတၢ်မံၤလၤညၣ်တကလုာ်တကလုာ်န့ၣ်ဘၣ်လီၤတၢ်တဲအီၤဖိဒိၣ် တၢ်မၤမ့ၢ်ဘၣ်ဃးလၢတၢ်ဃိဃိသၣ်ဃံဧါ တၢ်ဃိဃိသၣ်ဃံဧါ ထိးမံၤဃိသၣ်ဃံဧါ ဘီသိဘ့ၣ်ဧါ တမံၤတမံၤန့ၣ် ကယဲၢ်မ့ၢ်အိၣ်န့ၣ် ဟဲကၠီၤန့ၢ်ဖါတံၢ်န့ၣ် ဖါတံၢ်န့ၣ်ကမၤခဲလၢာ်လီၤတၢ်တဲအီၤ တၢ်တတီၤညါအံၤ ပှၤလၢသးတၢ်လီၢ်တၢ်ကျဲန့ၣ် ပှၤဟဲမၢလီၤသးဒီးအိၣ်ဒီဒူၣ်ညါက့ၤ တတီၤတီၤဖိခံတီၤတီၤဖိန့ၣ် ဒီးပှၤထီၣ်မီခိၣ်ဖိန့ၣ် တပှၢ် လၢန့ၣ် စံးဘှါယဲဒီးဘၣ်ဂီၢ်ဂ့ၤမး တၢ်တဲအီၤဖိဒိၣ် တၢ်မၤဒီးနဲဒၣ်နၤတဂၤဒီး နကဃုညါလၢတၢ်ကိးမံၤကိးမံၤအတီၢ်ပူၤဒီး တၢ်ဂၤန့ၣ်ဒီး ပနၢ်ပၢၢ်တၢ်မၤအီတီၢ်နၤ ကွၢ်ဖဲတသ့ဖဲအသ့ဖဲအဘၣ်တဘၣ်ယၤ ဖဲန့ၣ်ဃုဘၣ်တမံၤအသိးဒီး သးကပှ့ၤကလၢယၤ တၢ်တဲအီၤဖိဒိၣ် အီဒီး မ့ၢ်န့ၣ်တမံၤမံၤတမံၤမံၤဒီးသ့ၣ်ညါ ခဲမုၢ်ဆ့ၣ်ကလဲၤထီၣ်စးကွၢ်တၢ်လၢပှၢ်ပူၤနၢ်တဘျးဝဲ တၢ်တဲအီၤ တၢ်တတီၤညါဒီး ဆၣ်ဖိကီၢ်ဖိသ့ၣ်မတၤဒီး ဖဲ တၢ်လူၢ်ခံလူၢ်သၢလူၢ်အဘၢၣ်စၢၤဒီး ဃုတဘၣ်ကြီကြီလၢၤက့ဘၣ် ဆၣ်ဖိကီၢ်ဖိတနီၤနီၤလၢတၢ်မံၤလၤလၢအဒိၣ်ထီၣ်သ့ၣ်ထီၣ်ဒီး က့ၤယီၤထီၣ်လၢပှၢ်ပူၤလံ ဘၣ်ဘၣ်တဘၣ်ဘၣ်ဒီး သးကလဲၤစးကွၢ်ဘၣ်စးပၠးလၢမီပူၤ ဘီသိၣ်သးပှၢ်တဒုန့ၣ် တၢ်လီၢ်တၢ်ကျဲဒ်တၢ်တဲ တဝီသးပှၢ်န့ၣ် မဲာ်သၣ်ချံကျီအ့ တၢ်တဲအီၤဖိဒိၣ် နကလဲၤလၢမီဖးဒိၣ်တၢ်လီၢ်တတီၤန့ၣ်ဒီး ဘၣ်ကပျၢ်နၤဒ်တဲ တၢ်လီၢ်တီၤန့ၣ် ပှၤတဲထီၣ်ဟူထီၣ်သးလီၤအိၣ်လၢဘီသိၣ်ဝံနါသးပှၢ်ဖဲန့ၣ်တဒု ပှၤလဲၤန့ၣ်ဂဲၤပှၤညီ မ့ၢ်ဘၣ်တဲလၢတၢ်ကတိၤလၢာ်ဒီး တၢ်နံၣ်ပှဲၤလါပှဲၤဒီး အီၣ်ပှၤညီဒီး အဆံတဖၣ်ဆံလံ တၢ်တဲအီၤ အီၣ်ညီလၢာ်တစှၤလံဘၣ် အဝံအနါကၠီဆိတၢ်မး ဒီးမၤဝဲတၢ်လီၢ်လၢအဂုၤအဂၤတတီၤတီၤမးနၤ တၢ်တဲအီၤဖိဒိၣ် ဝဲနမိၤဆိဖါတကိးန့ၣ် ဆိကမိၣ်ဃဲးဃဲးသ့ၣ်ညါဘၣ် တၢ်တဲအီၤဖါတံၢ် လၢတၢ်လီၢ်လၢအဂုၤအဂၤဒ်ဘၣ်လဲၤယံၤထီၣ်န့ၣ်န့ၣ် ကွဲၢ်ကွဲၢ်ခံသီသၢသီဒီး ကၢ်ဘၣ်ဒီးစ့တပျ့ၤဘၣ် သးကလဲၤစၢ်ပၠးန့ၣ်ထံၣ် မ့ၢ်တတိၤဘၣ်ဒီးတၢ်ဘူၣ်ဂ့ၤ မ့ၢ်တိၤဒီးသ့ၣ်ညါဘၣ်ခိးကွၢ်စၢ်ပၠး ဘၣ်မနုၤဃိလဲၣ် ပတၢ်ဃုထၢတအိၣ်ဘၣ် တၢ်တဲအီၤဖါတံၢ် တၢ်လၢပနီၢ်ဖှီၣ်နီၢ်ယာ်အံၤ တၢ်ဖံးတၢ်မၤအိၣ်ကဲကဲအံၤဒီး ပကဘၣ်မၤလီၤ တၢ်တဲအီၤ တဝီသးပှၢ်ဒီးသူၣ်ကိၢ်သးဂီၤလၢအဂီၢ်ယဲ ဒီးလၢသ့ၣ်ခိၣ်တနီၤနီၤတၢ်တဲအီၤဖျဲၣ်ဖိဒိၣ် နတၢ်ဒီးကနၣ်ဒီးလၢတဝီသးပှၢ်တဲဒုး တၢ်န့ၣ်တၢ်လီၢ်တီၤန့ၣ် ဘၣ်ကပ့ၢ်ဧါနၤ ဃုဃုဒီးတၢ်မ့ၢ်ကဲထီၣ်သးတၢ်တမံၤမံၤဒုး ဖါတံၢ်မၤစၢၤဘၣ်ဘၣ်ဖိဒိၣ်ဧၢ တလိၣ်ကိၢ်ရ့ၣ်တၢ်တဲအီၤဖါတံၢ် သးဝဲနာ်က့သ့ၣ် စးထီၣ်မ့ၢ်လၢသးပျးထီၣ်သးပာ်ခံလၢသးအိၣ် 13 နံၣ်ခါန့ၣ် ပတုၤလၢမုၢ်မဆါတနံၤန့ၣ် တၢ်ကီတၢ်ခဲဒုးတအိၣ်သးတဘျုးကလုာ် လၢမၤသးန့ၣ်ဒုးတအိၣ်ဒံးနီတမံၤမံၤတဘၣ် တၢ်မၤတမ့ၢ်လၢတဲဂ့ၤယဲမး တမ့ၢ်လၢဆၢထံၣ်ယဲဘၣ် မ့ၢ်တိသပှၢ်ကတၢၢ်ဒုး ဘၣ်ဂဲၤပျုၢ်တပဲာ် တၢ်တဲအီၤဖါတံၢ် ပှၤတဲန့ၣ်တဲအ့ၣ်အီၣ်ဝဲတဘျုးအီၣ်ဝဲတၢ်ယၤန့ၣ် တပျၢ်ဖိန့ၣ် တၢ်တွဲလူၤဆ့မၤဆ့လံ ကဲတဝီသးပှၢ်တၢ်တဲအီၤမ့ၢ်ဖိဒိၣ် က့ၤဆိဒီးပဲာ်ဒီးနီၤဒ်တဲ ဒီး မ့ၢ်ဘၣ်ဃးလၢသ့ၣ်ခိၣ်ဖိပှၢ်တၢ်တဲအီၤဒီး ဖိဒိၣ်ဖါတံၢ်က့ၤဆိဝဲကနီၤ က့ၤမံလၢတဝီသးပှၢ်ဟံၣ် ကိးခိးဒီးနီၢ်ခံသီသၢသီဆူၣ်ဆူၣ်ကတၢၢ်နီၢ်တနွံမးနၤနီၤ အဃိန့ၣ်ဒီး ဖါတံၢ်က့ၤဆိဒီးပဲာ်ဒီး တဲကတၢၢ်န့ၣ် တဝီသးပှၢ်ဒီးပှၤတမှံၤန့ၣ် စံၣ်လီၤဒီးက့ၤဝဲဒၣ်နၤ က့ၤလီၤဒ်န့ၣ် မ့ၢ်ဘၣ်ဃးလၢအမါတၢ်တီၢ်ဖျီပှၤဖုပှၢ် တၢ်ညါလီၤဘဲလံအကဲ ဖီအီၣ်မ့ၤဖီအီၣ်ထံဝံၤလံ ဖီအီၣ်သကိးမ့ၤအီၣ်သကိးထံတခီတၢ်တဲအီၤ ဒီပုၢ်ဒီဝဲၢ်ဟံၣ်ဖိဃီဖိတဒူၣ်န့ၣ် အီၣ်ဝဲမ့ၤဖိထံဖိန့ၣ်ပှဲၤဒီးတၢ်သူၣ်ဖှံသးဖှံတၢ်မဲာ်နံၤမဲာ်အံၤ တၢ်အ့ၣ်လိာ်ဆိးက့လိာ်ဒုးတအိၣ်နီတဘျီဘျီယံၤဘၣ်နၤ ပှၤကညီလၢကစၢၢ်ခိၣ်ကလိချါန့ၣ် အါတက့ၢ်လၢပကတဲမၤလၢညါမးနၤနီၤ အဃိန့ၣ် အဝဲသ့ၣ်န့ၣ် အိၣ်ဝဲပှဲၤဒီးတၢ်သူၣ်ဖှံသးဖှံလီၤ. တဘျီန့ၣ် တုၤလၢအီၣ်မ့ၤအီထံဝံၤ ဆ့ၣ်နီၤတဲသကိးက့ၤတၢ်နံၣ်နူနံၣ်နူ, အမါန့ၣ်မ့ၢ်ချုးမ့ၢ်ဒါန့ၣ် မုၢ်နၤတၢ်ခဲန့ၣ် ဖဲမံတန့ၢ်အီၤန့ၣ် မ့ၢ်ဆါက့ၤန့ၢ်အဝၤထၢကူဧါ မ့ၢ်အဝၤဆ့ကၤ ပှၤ ဟိးကၠိကၠိကဲကဲ ကၠိကၠိကဲကဲဒီး အဝၤတဲအီၤဒီးဖဲလဲၣ် ပှၤမုၣ်ပှၢ် န့ၣ်တၢ်တဂၤန့ၣ် အိၣ်ဘၣ်ဒီးအိၣ်ဘှံးအိၣ်သါဝဲက့ၤသု, နဃိညါဒီဒီနံၤဒီးတၢ်န့ၣ် တလီၤဘှံးနလီၤတီၤယါနၤ, အဟၢ ဒီးတၢ်တဲအီၤပှၤဖုဖး ဘၣ်ဃးလၢဆါတၢ်ထါတၢ်သ့ၣ်ရၢ ခိၣ်လုၢ်သ့ၣ်ရၢဒ်တမ့ၢ်လၢတၢ်ဖံးတၢ်မၤလၢနးနးကျုၤကျုၤဧါ သးမ့ၢ်အိၣ်အိၣ်ယန့ၣ် သးအိၣ်တမုာ်ဘၣ်, သးဝဲဒၣ်သးဘၣ်ဟိးဘၣ်ဂဲၤလီၤ. သးတၢ်ဖံးတၢ်မၤမ့ၢ်ဘၣ်ထိၣ်သတြီၤဒီးနသုဒီး ကွၢ်တကဲထံဒီးသိယါ တၢ်တဲအီၤ. အဝၤတၢ်တဲအီၤ ပှၤမုၣ်ပှၢ်ခဲမုၢ်ခဲဂီၤဒီး ဘၣ်သ့ၣ်ဒီးဂဲၤထၢၣ် ဖီအီၣ်တ့ၤအီၣ်မ့ၤဂီၤတစဲးဖိနီၤ, သးကလဲၤတၢ်မၤသး ကလဲၤလၢဂီၤဂီၤနီၢ်ကၢးဖဲထံၣ်လီၤခီၣ်ထံးသူလ့ၤသူလ့ၤန့ၣ် သးကဖျိးလီၤ. သးကလဲၤကွဲဃုာ်ဒီးသးယီၤဖးသးပုၢ်ဒ့ဂၤထံၣ်ဧါ ခံမံၤတမံၤဒီး မ့ၢ်န့ၢ်ကျိၣ်န့ၢ်စ့ဒီး ကစိာ်ဒၣ်ဝဲလၢအဂီၢ်ဒံး ကဟုခါဆူမဲာ်ညါ မ့ၢ်ဘၣ်ဒုးတ့ဒုးဖျီ ဖိမ့ၢ်အိၣ်မါမ့ၢ်အိၣ်ဒီး ခီၣ်တဃာ်ကျိၣ်ဖိစ့ဖိတစဲးဖိတမှဲးဖိဒီး ကကိညၢ်ဝဲတစဲးဖိယါနၤ တၢ်တဲအီၤပုၢ်ဒ့ အပုၢ်ဒ့န့ၣ် နံၤမိၢ်လံမိၢ်လံယါနၤ, တဘျီန့ၣ် တၢ်တဲပၢၢ်တုၤလၢမုၢ်နၤခီယီၤထီၣ်ဘျီဒီး ဒီပုၢ်ဒီဝဲၢ်ဒီဖိဒီမိၢ်ဝၤသ့ၣ်န့ၣ် က့ၤမံဝဲလၢတဂၤလၢလီၢ်လၢကျဲန့ၣ်, မံ မံ မံသပှၢ်ကတၢၢ်န့ၣ် ပၢၢ်တုၤလၢမုၢ်ဝါထီၣ်ဖဲန့ၣ် 2 နၣ်ရံၣ်န့ၣ် အမါဂဲၤထၢၣ်ဂီၤမးနၤဧၢ, လၢဂီၤနီၢ်ကၢ 2 နၣ်ရံၣ်န့ၣ် ပျဲမံဝဲအဝၤဒီးဒ့ဖိဒီးပျဲမံလၢဘျဲဘျဲ, ပှၤမုၣ်ပှၢ်ကံနဂဲၤထၢၣ်ဖီအီၣ်တ့ၤအီၣ်တၢ်န့ၣ်, တိၢ်လီၤတၢ်တိၢ်တၢ်ဂ့ၤမး အဖိအဝၤမးနီတနီၣ်သူၣ်နီၣ်သးဘၣ်, ဖီအီၣ်တ့ၤအီၣ်တၢ်ဝံၤ ပျဲကွၢ်လၢမုၢ်ဘူးကဝါဒီးပံလ့ ပံလ့ပံလ့မးန့ၣ်, ကတဲာ်ကတီၤန့ၢ်အဝၤအထၢၣ်ဖိမိၤဖိဒုးလၢမဟါကီးဒုးဝံၤလံ, ဒီးအဝၤဒီးကတဲာ်ကတီၤတနီၤယံနၤ, ပှၤတဘျီန့ၣ် ကိးထၢၣ်ဝဲလံကလီပှၤဖုပှၢ် ဂဲၤထၢၣ်ခီ ဂဲၤထၢၣ်ခီ ဒ်မုၢ်ဝါထီၣ်ပံလ့ပံလ့ဒ်ဖဲလဲၣ် သုတဲ သုကဖျိးဒီး, အပှၤတဝဲဒၣ် မ့ၢ်တၢ်တနၤညါစ့ထီၣ်ဝဲတစဲးဖိနၤ, ပှၤကဲ ပုၢ်ဒ့ ဂဲၤထၢၣ်ပျၢ်မဲာ်ပျၢ်နါထီၣ်ဝဲ, ခံဂၤန့ၣ်ဂဲၤထၢၣ်ပျၢ်မဲာ်ပျၢ်နါန့ၣ် မ့မ့ၢ်လၢအမါဒ်တၢ်တွဲဒီး အီၣ်သကိးဝဲမ့ၤအီၣ်သကိးထံဒီးအဝၤဝံၤလီၤဒီး အဝၤန့ၣ် အမါန့ၣ်စံၣ်လီၤဖဲကီၢ်လၤဒ့န့ၣ်, ခွဲပျီဝဲဟံၣ်ခီၣ်ထံးဖိမနၤဖိ အဝၤန့ၣ်ကတဲာ်ကတီၤသးဝံၤလီၤကဲ, ပှၤမုၣ်ပှၢ်ဧၢ, သးကဖျိးလီၤနီၤ တၢ်တဲအီၤ, န့ၣ်ဒၣ်နအိၣ်လၢခံတဂၤဒီး မုၢ်မ့ၢ်နၤတၢ်မ့ၢ်ခံးဒီး တဘၣ်လိၣ်စ့ၣ်လီၤလၢကီၢ်လၤဒ့လီၤတဂ့ၤ, တၢ်လၢညါန့ၣ် တၢ်ပှၢ်ဒိၣ်ပှၢ်အါယဲၢ်နၤ ဘၣ်မနုၤဃိလဲၣ် သဝီနာ်က့သ့ၣ် တအိၣ်ဘူးလိာ်သးထဲန့ၣ်တဘၣ် အိၣ်ကနဲၣ်ပှၢ်ဖးဒိၣ်ပှၢ်ဖးထီလဲၣ်လဲၣ်လီၤ. တဘျီတခီၣ်နာ်က့သ့ၣ် တၢ်ဒူတၢ်ကိၢ်ဟဲလီၤတုၤအိၣ်လီၤမး အဃိန့ၣ်ဒီး သူၣ်ကိၢ်သးဂီၤတၢ်လၢအမါဂီၢ်ဒီး မုၢ်မ့ၢ်နၤမုၢ်မ့ၢ်နၤန့ၣ် မုၢ်မ့ၢ်ဟါန့ၣ်ဒီး အမါမ့ၢ်အိၣ်လၢဟံၣ်ဒီး မ့ၢ်ဝဲအမါထုးထီၣ်ဃီန့ၣ်နၤ, ဒီးအမါနာ်က့သ့ၣ် သူၣ်ကိၢ်သးဂီၤလၢအဝၤဂီၢ်ယံၤ, ကလဲၤတၢ်လီၢ်တတီၤန့ၣ်ဒီး ပှၤတဲလၢတၢ်ဒူတၢ်ကိၢ်တၢ်လီၢ်ဆူၣ်, ကကုဒီးလဲၤဒီးကဲသးမံၤမံၤဒီး အမါဒီးအိၣ်လၢခံဒီးပှၢ်သးသဲၣ်ဖးလၢ အမါန့ၣ်ဒီးတဲဝဲအီၤန့ၣ်, တလိၣ်ကိၢ်ဘၣ်တၢ်တဲအီၤပိာ်မုၣ်ပှၢ်, အဃိန့ၣ် သးကဟဲက့ၤတၢ်တၢ်လီၢ်ကိၢ်တဂ့ၤ, တဲကတၢၢ်ဘျီဒုန့ၣ် တၢ်တဲဝဲဒၣ်ပှၤကဲပုၢ်ဒ့ဖျိးထီၣ်ဝဲ, ခံဂၤန့ၣ်ထွဲထီၣ်ခီၣ်န့ၣ် ထိးထီၣ်ခိၣ်လၢကလံၤစိးတကပၤန့ၣ်ဒီး လဲၤထီၣ်ဖဲပှၢ်ဖးဒိၣ်ဘ့ၣ်န့ၣ်အပူၤန့ၣ် လဲၤဝဲဒၣ်န့ၣ်, လဲၤတလဲၤ လဲၤတလဲၤန့ၣ် ပှၢ်မုၢ်ဟဲထီၣ်ထီထီ ထီထီနၤဧၢ, ပှၢ်လဲၤလၢကျဲန့ၣ် တၢ်တဲဝဲမ့ၢ်လံလူၢ်ဧါ နိးဃဲဧါ ထိၣ်ဖိလံၣ်ဖိဧါဒီး စံၣ်ထီၣ်လၢသ့ၣ်ဒ့လိၤကြီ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 ဖဲန့ၣ်, တၢ်မၤအဝဲသ့ၣ်သ့ၣ်န့ၣ် တၢ်တဲဝဲကဲဒၣ်မိၤဆိန့ၣ် အဝဲအါတက့ၢ်လၢအဝဲသ့ၣ်ခးတၢ်မံၤလၢ်လၢအဝဲဒိၣ်ထီၣ်လီၤ. ဒ်သိးလံလူၢ်နိးဃဲန့ၣ် တနီၤနီၤန့ၣ် ပာ်ကဒ့ဖိဒံဖိသၣ်ဂီၢ်လၢဟးခးချံကွၢ် ဟးခးချံဟးပျၢ်မုာ်သ့ၣ်တဖၣ်န့ၣ်, တုၤလၢတၢ်အီၣ်မ့ၢ်လီၤတိၤလီၤကးတပှၢ်တၢၢ်ဃုမ့ၢ်တဘၣ်အီၤဒီး ဘၣ်သ့ၣ်ဒီးအဝဲသ့ၣ်ခးကြီပူၤသ့ၣ်သ့မး, တၢ်မၤဆၢကတီၢ်ဃါဒီးအဝဲသ့ၣ်န့ၣ် ဝဲတနၢ်တအိၣ်ဘၣ် တၢ်လၢမိၤဆိဖးဒိၣ်သ့ၣ်တဖၣ်န့ၣ် မ့ၢ်မၤန့ၣ် မၤပျၢ်ဃာ်လၢဖးဒိၣ်လၢအီၣ်သ့န့ၣ် ဘျုးသီမၤဝဲယဲန့ၣ်, တဘျီန့ၣ် ဒီပုၢ်ဒီဝဲၢ်ခံဂၤန့ၣ်လဲၤနၤ လဲၤဒီးလဲၤ, လဲၤဒီးလဲၤနၤဧၢ, လဲၤလဲၤလဲၤတၢ်န့ၣ် တဒီနံၤ တၢ်ဘိးမုၢ်ကထူၣ်မုၢ်ဃ့လီၤ 1 နၣ်ရံၣ်ဘျီန့ၣ်, ယီၤလီၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်နၤ, ပှၢ်ပၢ်ဖးဒိၣ်တဘ့ၣ်န့ၣ်န့ၣ် တၢ်တဲဝဲဒၣ်သ့ၣ်ဒိၣ်ကျိၤသီဒီးက့နၤဧၢ, တၢ်လီၢ်ဘၣ်တတီၤတီၤ တၢ်လီၢ်ဘၣ်တကွဲးကွဲးန့ၣ်, မုၢ်တၢ်ကပီၤမးကပီၤန့ၣ် ပီဖျိပီဖျိလီၤ, ဒီးမုၢ်ကွၢ်လၢမုၢ်ယဲၢ်ဆဲးကပြၢန့ၣ် ပှၢ်စဲယဲနၤဧၢ, ပှၢ်တၢ်ဝဲတၢ်လီၢ်ခုၣ်ဂ့ၤမးနၤ, ခံဂၤန့ၣ်ထွဲထီၣ်ကဒီးခီၣ်ဒီးဖျိဒီးဆူညါန့ၣ်, လဲၤလဲၤလဲၤကဒီးန့ၣ် တၢ်တဲကဘၣ်လၢမုၢ်ဃ့လီၤ 2 နၣ်ရံၣ်ဘျဲၣ်ဘျဲၣ်နၤ, လဲၤတုၤလီၤတၢ်လီၢ်တတီၤန့ၣ် တၢ်ဝဲပှၢ်ထံၣ်ဝဲဒၣ်ပှၤခီၣ်လူၤခီၣ်လီၢ်ဒီးအိၣ်ဃုဂၤနွံဂၤဃိးညါနၤဧၢ, ပှၢ်ခံဂၤန့ၣ်ဆၢထၢၣ်ကွၢ်တၢ်တူၢ်လီၤနၤ, တဘျီန့ၣ် အပုၢ်ဒ့ယီၤဖးန့ၣ် ကွၢ်လီၤဒၣ်တမ့ၢ်ဘၣ်တၢ်တဲအီၤကၠီ, ဒီးပှၤခီၣ်လူၤခီၣ်လီၢ်ဒီးတဘျုးဂၤညါဒီး ထိၣ်ဒီခိၣ်လွဲၢ်တၢ်ကပၤအံၤဒီး, မၤလီၤတၢ် ဘၣ်ဒီးသ့ၣ်ခိၣ်တနီၤနီၤ အဲၣ်ဒိးဟးလၢခ့ပူၤလၢပှၢ်ပူၤ မ့ၢ်ဟဲငါဒီးမိၤဆိ, ဟဲဃုအီၣ်ဃး ဟးကသုၣ်ကသီလၢခ့ပူၤလၢပှၢ်ပူၤတကၠိကၠိဟးဒၣ် အကၠီဖးတကိးတၢ်တဲအီၤဒီး ကဘၣ်ကၢ်န့ၣ်လီၤသတၢ်တဲအီၤဖုဒ့, ကဲ မ့ၢ်န့ၣ်တမံၤမ့ၢ်ဒီး တၢ်တဖှဲးဒီး မ့ၢ်လဲၤဝဲတၢ်တကပၤန့ၣ်လဲၤယါ, ပကမၤလၢကလံၤစိးမုၢ်နုာ်လၢတကပၤ အဝဲမ့ၢ်လဲၤဒၣ်လၢ တဲတရံးဒၣ်လၢတပၤဒီးလဲၤထီၣ်ဝဲန့ၣ်, ကကုဒီးလဲၤဒ်သိးသိးဒီးဃုအီၣ်ဃးတၢ်တဘၣ်ဘၣ်ဒီး, ပကမၤလၢတပၤတၢ်တဲအီၤ တဲကတၢၢ်န့ၣ်, ဒီပုၢ်ဝဲၢ်ခံဂၤန့ၣ် ထွဲထီၣ်ကဒီးခီၣ်ဒီးဖျိကဒီးဆူမဲာ်ညါနၤ, အီၣ်တၢ်တွဲလွဲၤလွဲၤမုၢ်ဃ့လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်လံ. ဘူးထီၣ်လၢ 4 နၣ်ရံၣ်ဘျဲၣ်န့ၣ် တၢ်တွဲလဲၤတုၤလီၤတၢ်လီၢ်ဖဲန့ၣ်တကွဲးန့ၣ် လၢတၢ်မဲာ်ညါဖဲန့ၣ်, ဘၢၣ်စၢၤဒုးအိၣ်ဖးယံာ်ဖိညါယဲနၤဧၢ, ကွၢ်ကၠိဃီတၢ်မဲာ်ညါန့ၣ် ပှၤဆၢထၢၣ်တူၢ်ကျါတဂၤနၤ, တဘျီန့ၣ် မိၤဆိဖါတကိးန့ၣ် ပတုာ်ညါဖျိ, အပုၢ်ဒ့န့ၣ် ပတုာ်ဖျိနၤ, တဘျီန့ၣ် အပုၢ်ဒ့န့ၣ် ကွၢ်လၢတၢ်မဲာ်ညါန့ၣ် အကၠီတဘၣ်လိၣ်နဲၣ်ဘၣ် အယီၤဖးန့ၣ် ကွၢ်တၢ်မဲာ်ညါန့ၣ် ထံၣ်ဝဲဖုသးပှၢ်တၢ်နၤဧၢ, ခိၣ်သၣ်ဃံဖုရူ, နါဖုရူ, အတၢ်သိးဝဲဆ့ကူဆ့ကၤန့ၣ် တဒ်သိးပှၤကညီမုၢ်ဆ့ၣ်မုၢ်အသိးဆ့ကၤဘၣ်. မ့ၢ်တဲလၢဖုအ့သ့းအီၤဒီး အတၢ်န့ၣ် ဟဲဒ်သိးဖုအ့သ့းလိၤလိၤ, အသိးတၢ်ကူတၢ်သိးန့ၣ် အတၢ်ကွ့လ့ကွ့လ့ပာ်ကၢ်ဒ်အဘီသိၣ်အဘ့ၣ်န့ၣ်, ဒီးခါဆူၣ်ခါမၤဒုးပြူၤပြးပြးနၤဧၢ, မိၤဆိန့ၣ် တၢ်တွဲဒၣ်ဖါတကိးန့ၣ် ကွၢ်တဘျးန့ၣ်, ဒီးကလံၤန့ၣ်တဲဒီးဟုန့ၣ် နကွၢ်ထီၣ်ဒၣ်ရဲၣ်နၤ, ပှၤအီၣ်ဝဲဘၣ်လံ. ပှၤကညီဖဲတၢ်မဲာ်ညါဒီး တမ့ၢ်ဒ်သိးလၢပှၤကညီမုၢ်ဆ့ၣ်မုၢ်အီၤဘၣ်. အအံၤမးန့ၣ် မုၢ်အိၣ်ဒံးတၢ်ဂၤလံနၤဧၢ, ဘၣ်မနုၤဃိလဲၣ် ဖုသးပှၢ်န့ၣ် မဲာ်သၣ်ချံပူၤန့ၣ် ဘီဂီၤဒ်သိးဘီသိၣ်မဲာ်သၣ်ချံန့ၣ်, ပှၤမ့မ့ၢ်လၢအီၤဒုး စုဒုးလၢကျိလၢစုလိၤဒုး ကၠီၤဘၣ်စပၢၤလီၤ. တဲကသူၣ်ဝဲယီၤဖးန့ၣ် ကဲပုၢ်ဒ့ပုၢ်ဒ့ ဃုကွၢ်သ့ၣ်ဖဲနခိၣ်နဃၢၤလၢအဘူးတခိၣ်န့ၣ်, စံၣ်ထီၣ်လၢသ့ၣ်ခံမ့ၢ်ဖျဲး ယီၤရဲၣ်. တဲကတၢၢ်န့ၣ် ယီၤဖးန့ၣ် ပှၤဘျံးထီၣ်ကျိလၢဖံဘၣ်ခိၣ်န့ၣ် ကွၢ်ဖဲတၢ်ခိၣ်တၢ်ဃၢၤအိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်, ပှၤထီၣ်ဝးမွၤလံနၤဧၢ. တဘျီန့ၣ် တၢ်ဒၣ်မိၤဆိဖါတကိးန့ၣ် ဖးပျဲရိးတၢ်အူတၢ်ပီလံ. တၢ်လၢမိၤဆိဖါတကိးန့ၣ် တၢ်တွဲဒၣ်ကျိချံတၢ်အူတၢ်ပီဒီး ဟဲကၠီၤဝဲဘၣ်ဘျုးဖျၢၣ်ညါကဲ တၢ်မၤလၢတံၤလီၤပာ်ဒုး အိၣ်ဝဲကျိချံမုၢ်ဆ့ၣ်မုၢ်ဂီၤလီၤ. ကျိချံမုၢ်ဆ့ၣ်မုၢ်ဂီၤနာ်က့သ့ၣ် အကျိမိၢ်ပှၢ်တခိၣ်န့ၣ် တၢ်တွဲသွံလီၤပာ်ဝဲသးမၤဝဲဒီးအ့ကွဲးမုၢ်မုၢ်နီၢ်နီၢ်လီၤ. တဘျီန့ၣ်ရိးထီၣ်ဝဲတၢ်အူတၢ်ပီန့ၣ် နံၤနူၤ နံၤနူၤအူလီၤဖဲကျိဖျိခိၣ်န့ၣ်, ယၤဖိဝဲတၢ်ဖုပှၢ်ဖဲတၢ်မဲာ်ညါန့ၣ် ဖုသးပှၢ်န့ၣ် တၢ်တတဲပိာ်တၢ်တဲအါတၢ်နီတမံၤဘၣ်, တသံကွၢ်သံဒိးတနံၤတအ့တၢ်နီတမံၤဘၣ်, ယၤဖိန့ၣ်ဆိလီၤသးန့ၣ် ဝ့ၢ်ကဲထီၣ်ဝဲဘီသိၣ်ဖးဒိၣ်တဒုတပြံဘီသိၣ်ဘၣ်. ဝ့ၢ်မ့ၢ်လၢယီၤဖးန့ၣ် အိၣ်လၢသ့ၣ်ခံန့ၣ် အဖုမၤဆၢဖုနၤဧၢ, အ့ ဒီးတၢ်ဝဲအံၤဧါ မ့ၢ်ပှၤကိးဝဲဘီသိၣ်ဝံနၤ, ဘီသိၣ်ဝံနၤန့ၣ်, ဝ့ၢ်ဖုသးပှၢ်ဒီးထိၣ်လီၤကဲအဘီသိၣ်ဖဲမဲာ်သၣ်ချံပူၤလံတက့ၢ်ယဲ ပှ့ၢ်ဘှ့ၣ်ကစၢ်ကွံာ်စၢ်န့ၣ် မ့ၢ်အိၣ်လၢသ့ၣ်ခံဒံး, ကၠီဖိန့ၣ် တၢ်ညီတဖိလံ, ညီလၢတၢ်ဖးဖီန့ၣ် ကတဖိပှီၤဒီးဝဲမိၤဆိဖါတကိးက့ ပှၤမိၤဆိဖါတကိးန့ၣ် ပှၤဘျံးလၢသးန့ၣ် ပိာ်ရၤလီၤဖဲတၢ်မဲာ်ညါကျိမုၢ်ကျိမုၢ်န့ၣ် ဘီသိၣ်ဒုန့ၣ် တၢ်ညီကပၤန့ၣ် ပှၤတၢ်ပှီၤတဘၣ်နၤ, တၢ်ပှီၤတဘၣ်မးန့ၣ် လီၤဆီဖဲအခိၣ်ဒ့လိၤန့ၣ် အဝဲဃၣ်ဃီၤသးနၤ, ဃၣ်ဃီၤသးန့ၣ် ကိးပူကိးပသူကိးဖှးတၢ်လၢအကလုၢ်ဖးဒိၣ်န့ၣ်, ပှၤတၢ်တွဲဖဲတၢ်ခိၣ်တၢ်ဃၢၤန့ၣ် တၢ်ဘှ့ၣ်ယုၢ်လၢနၤ ဘၣ်ဃးလၢတက့ၤဖိသီၣ်ဂီၤဖိန့ၣ်, ဝ့ၢ်မိၤဆိဖါတကိးကွၢ်ဃီၤဘျးဒီးဘီသိၣ်ဒုန့ၣ် ဟဲတဖိဃီလံ, လၢတဖိဃီန့ၣ် ပှၤမိၤဆိဖါတကိးန့ၣ် ကျိပာ်အိၣ်ထီၣ်လံနၤ, ပှၤလၢကျိပာ်အိၣ်န့ၣ် တၢ်တွဲပာ်န့ၣ် ဝ့ၢ်ပတုာ်ညါဖရူ, ပတုာ်ဖရူန့ၣ် မိၤဆိဖါတကိးန့ၣ် မဲာ်သၣ်ချံန့ၣ် ကျိတမၤတစဲးဖိနၤ, ဝ့ၢ်ကွၢ်ဘီသိၣ်ဝံနၤတဒုဒု ပှၤကၠိဆိတၢ်လံ, ခါလၢကျိချံမုၢ်ဆ့ၣ်မုၢ်အနမ့ၢ်ရိးတၢ်အူတၢ်ပီတကထြၢလံဒီး ဒီးအဝဲဘၣ်နာ်က့သ့ၣ် တၢ်တွဲလီၤဂာ်ဒီး အတၢ်တဆူးအတၢ်တဆါဘၣ်န့ၣ်, ဒ်သိးအတၢ်ပူၤဝံၤတၢ်န့ၣ် ကိးပသူလၢကလုၢ်ဖးဒိၣ်န့ၣ် ပှၤလၢန့ၣ်တ့ၢ်လီၤကရီကျိချံနၤ, တ့ၢ်လီၤကရီကျိချံန့ၣ် တၢ်ညီတဖိလံ, လၢညီတဖိန့ၣ် တၢ်တွဲပှၤ ပလဲၤသးတချုးနၤ, တၢ်ပှီၤထံန့ၣ် ပဒီဘၣ်လၢအကျိန့ၣ် ဖီၣ်ညါဝူဖူလီၤထီခိၣ်ပူၤနၤ, ပှၤလၢလီၤအထီခိၣ်န့ၣ် တပျၢ်ဖိန့ၣ် ဘီသိၣ်တဒုန့ၣ် အတၢ်ကဟဲပှီၤလီၤက့နၤ, ကၠီဖိန့ၣ် ဖးပျဲထူဒီးထီခိၣ်န့ၣ် ထူဝးမွၤထူတမှံလီၤ ဘၣ်ယလဲၤဘၣ်လီၤသ့ၣ်ညါ ဘၣ်ဝဲဘီသိၣ်ကပၤန့ၣ် ဘၣ် ဘီသိၣ်ဒုန့ၣ် ပှၤ ဒ်သိးလၢပကတဲမး ဂီၤဃံကျါဒီး ကလဲၤမၤသဝဲတစဲးဖိညါယၤဒီး ပျဲဂုာ်မးလီၢ်ခံတကၢးနၤ, ဂုာ်လီၢ်ခံတကၢးန့ၣ် ပှၤမိၤဆိဖါတကိးန့ၣ်ဂဲၤထီၣ်လံ, ကွၢ်ဝဲဘီသိၣ်တဒုန့ၣ်, ကဲ, နဲဒၣ်ဒီး နအိၣ်လၢနလီၢ်နကျဲ, ယဲဒၣ်န့ၣ် ယအိၣ်လၢယလီၢ်ကျဲလီၤ. ယတၢ်လဲၤအိၣ်ယကလဲၤ, နတၢ်က့ၤအိၣ်နကက့ၤ, မၤတံာ်တာ်လီၤပသးတဂ့ၤ တၢ်တဲအီၤ. ပှၤဘီန့ၣ်ဘီသိၣ်တဒုန့ၣ် တတဲပိာ်တဲအါဒၣ်ဘၣ်နၤဧၢ, တၢ်ကွၢ်ညါမဲာ်သၣ်မိၤဆိဖါတကိးမဲာ်သၣ်န့ၣ် အိၣ်ညါမုာ်ယုၢ်နၤဧၢ, တပျၢ်ဖိန့ၣ် ဟဲစံၣ်လူၤတဖိလီၤလံ, လၢစံၣ်လူၤတဖိန့ၣ် တၢ်တဝဲကထၢထီၣ်ကျိန့ၣ်, ပှၤပျၢ်န့ၣ် တုၤလၢခီၣ်ထံးန့ၣ် တဖိပှီၤလီၤလံနၤ, လၢတဖိပှီၤန့ၣ် မိၤဆိဖါတကိးန့ၣ် ဘျံးကဒါလၢဝဲတကပၤန့ၣ် ပလဲၤသးပီၣ်ချံနၤ, ပှၤတၢ်ဝၤမ့ၢ်ဘၣ်ဒီးဘၣ်ဒီး ကဘၣ်ကၢကၢညါညါဒီး လၢပလဲၤသးဝံၤန့ၣ် တပျၢ်ဖိန့ၣ် ဖးပျဲခးဒီးကျိလီၤလံနၤ. လၢခးဒီးကျိတၢ်ထံၣ်ညါန့ၣ် တၢ်တဝဲဘၣ်ဝဲစုဖဲတၢ်မဲာ်ညါတကပၤန့ၣ် လဲၤဘၣ်ညါတလံၤတပျၢ်ဘၣ်ဝဲန့ၣ် တၢ်သွံၣ်လီၤသူသူသူနၤဝဲ, မိၤဆိဖါတကိးတကွၢ်အၢဒီးဘီသိၣ်ဝံနၤတဒုဒုအသွံၣ်သူလီၤလံ. ဘၣ်မနုၤဃိလဲၣ် တၢ်သွံၣ်သူယဲၢ်တကျ့ၤန့ၣ် အါတက့ၢ်လၢမၤသးအဝဲကၠီဆူၣ်ဒီးလီၤ. အဝဲသ့ၣ်သ့ၣ်န့ၣ် ဒ်သိးအုၣ်ကျၢ်ဝံနါဒိၣ်ဒိၣ်န့ၣ် အသွံၣ်ဂီၤန့ၣ် ကဲထီၣ်က့ၤက့ၤအသွံၣ်သူနၤ. ဝ့ၢ်မိၤဆိပၢ်တကိးန့ၣ် ကၠီၣ်ထံမၤသးနၤ တပျၢ်ဖိန့ၣ် ကွၢ်တုၤလီၤကြီကျိချံ, တဘျီန့ၣ် အဝဲထုးထီၣ်လၢကျိချံတၢ်အူတၢ်ပီနၤဧၢ, ထုးလၢကျိချံတၢ်အူတၢ်ပီန့ၣ် တၢ်တဲအဘီသိၣ်ဒုန့ၣ် ဟဲလူၤတဖိလံ, လၢလူၤတဖိန့ၣ် ဖးပျဲခးဆိကမိၣ်သးကခးလိၤလိၤခိၣ်သၣ်ဃံနၤ, ပှၤဘီသိၣ်တဒုန့ၣ် တၢ်တဲလီၤမၤလၢအတၢ် ဒ်သိးလၢသ့ၣ်ညါဒါယဲနၤဧၢ, ယဲၢ်ပူၤန့ၣ် ကျိပအိၣ်န့ၣ် တၢ်တဲဘၣ်တပျးဖဲနၢ်ကုန့ၣ်, လဲၤမၤနၢ်ကုတပၤန့ၣ် ဖျိပျး ဝါ ဖးပျဲကိးပသူပှ့ၤထီၣ်လံနၤဧၢ, ဘျီန့ၣ် အဝဲကဟဲလူၤဝဲဒူဒူ ဟဲလူၤဝဲတဘူၣ်ဒိၣ်ဒိၣ်လီၤနၤ, ကွၢ်တၢ်ကလံၤကလါ ကလံၤကလါနၤဧၢ, မိၤဆိဖါတကိးဒ်န့ၣ် ပှၢ်တ့ၢ်လီၤဒီးကျိချံ, ကွၢ်လီၤတဘျီညါဒီး ဖဲအထၢၣ်ပူၤဒီးကျိချံတၢ်အူတၢ်ပီဒီး အိၣ်ထီၣ်သၢဖျၢၣ်လီၤနၤဧၢ, လွံၢ်ဖျၢၣ်တဖျၢၣ်ဒီးဖဲတ့ၢ်လီၤဖဲကျိပျီပူၤန့ၣ် ဝါ ဝဲတရံးကယီကယီထွဲနၤခီကဘှၢကဘှၢနၤဧၢ, ဘီသိၣ်ဒုဒုနာ်က့သ့ၣ် အဝဲတရံးကဘှၢကဘှၢ လၢန့ၣ်တဂၤဒီးတရံးကဘှၢကဘှၢနၤ, ပှၢ်မ့မ့ၢ်လၢယီၤဖးန့ၣ် အိၣ်လၢသ့ၣ်ခံန့ၣ် ပှၢ်တီၤဒီးကျိတခိၣ် မ့ၢ်ဘၣ်ခးတခးဘၣ်, တၢ်သးအံၣ်အဲၣ်အံၣ်အဲၣ် သးဒ့ဒီဒ့ဒီယဲနၤဧၢ, မ့မ့ၢ်ခးဒီးကသံဧါတသံဘၣ် တၢ်ဟးတယာ်တဘၣ်နၤ, ပှၢ်ဘီသိၣ်ဒုဒုန့ၣ် ကလဲၤစံၣ်တဖိဒီးဝဲမိၤဆိဖါတကိးနၤဧၢ, အယီၤဖးန့ၣ်အိၣ်လၢသ့ၣ်ခံန့ၣ် ဟ့ၣ် sorry ဘၣ်ဒီး ခးတမှံခးကၠီကျီညါဒ်ဧါ, ဖဲအဖိန့ၣ် ဖးပျဲခးလံနၤ လၢခးန့ၣ်ကျိန့ၣ် ပအိၣ်ဒ်န့ၣ် ဘၣ်တီတီဖဲပျိခိၣ်ဒီးပျိခိၣ်န့ၣ် ဘၣ်န့ၣ်, ဝ့ၢ် ဘီသိၣ်ဒုပတုာ်ညါဖရုနၤ, လၢပတုာ်ဖရုန့ၣ် ဖးပျဲကွၢ်လီၢ်ခံန့ၣ် ကွၢ်ထီၣ်လၢသ့ၣ်ခံန့ၣ် ထံၣ်ပှၤလၢသ့ၣ်ခံန့ၣ် ပှၢ်တ့ၢ်လီၤဒီးကျိချံနၤဧၢ, ပှၢ်ဘီသိၣ်ဒုန့ၣ် ကွၢ်ဘျီဆိကမိၣ်တၢ်ယံၤလီၤ လၢကျိလၢကျါန့ၣ်, ပှၤမဲာ်ညါဖဲ ပှၤတဂၤဖဲယမဲာ်ညါဒီး မၤသးကၠိကဆူယဲနၤ, သးကလဲၤမၤဆိကလၢပှၤအိၣ်သ့ၣ်ခံတဂၤထံၣ်နၤ မၤဃးဃ့ညါ နဃးဂီၤသးန့ၣ် တၢ်ဟဲက့ၤစံၣ်လံ, ဟဲက့ၤစံၣ်လီၤန့ၣ် ဝ့ၢ်ဖးတကိးကွၢ်န့ၣ် ကဲပုၢ်ဒ့ ယီၤဖး, ထီၣ်ထီထီ, ထီၣ်ထီလၢသ့ၣ်ခိၣ်ကၠီန့ၣ် ထီၣ်ထီထီလၢသ့ၣ်ခိၣ်ကၠီန့ၣ်, ဝ့ၢ်, တဘျီန့ၣ် ယီၤဖးကွၢ်ဒီး အၢ အၢ ဒီးဘီသိၣ်တဒုအတၢ်ဟဲထီၣ်ဝးမွၤဖဲသ့ၣ်ဖးဒိၣ်လံ ဃီဃာ် ဃီဃာ်န့ၣ် ဝ့ၢ်သ့ၣ်ဘ့ၣ်လ့ၤန့ၣ် လီၤစုနကွၢ်ဒီးဂ့ၤနၤဧၢ, တကအုဒီးကညီၤကလါနၤ, ယီၤဖးန့ၣ် ဟ့ၣ် တုၤလီၤကျိချံဝံၤန့ၣ် ခးချုးခးဒါလၢၤဘၣ် ဝံၤဒီးတၢ်ပိာ်မၤဘိန့ၣ် ထီၣ်ဒီးလၢသ့ၣ်ခိၣ်ကၠီန့ၣ် ထီၣ်ဒ့ယံာ်ဒ့ထီထီၣ်, အိ ဒ့ယံာ်ဒ့ထီထီၣ်နၤဧၢ, တဘျီန့ၣ် မ့မ့ၢ်လၢဖးတကိးန့ၣ် ပညိၣ်ဝဲကျိန့ၣ် ခးဝဲဘီသိၣ်ဒုန့ၣ်, ခးဝဲဘီသိၣ်ဒုန့ၣ် တၢ်တဲန့ၣ် ဘီသိၣ်ဒုန့ၣ် တၢ်လဲၤဘၣ်တီတီဒီးဖဲပျိခိၣ်န့ၣ် ပှၢ်အဝဲစီၣ်ဖျၢၣ်ဒီး မ့ၢ်လၢစီၣ်ဒုဘၣ်နီၢ်ကပၤဒုဘၣ်ဖးခၢၣ်နၤ, စီၣ်န့ၣ်ဘၣ်တပျးဒီးဖဲပျိခိၣ်န့ၣ် လီၤတဲာ်သၣ်ညါဘၣ် အတၢ်ပှ့ၤဒီးလံ ခံမဲာ်ဖျ့ဖျိညါပူၤပာ် ပူၤပာ်အံၤဒီးမဲာ်ညါရၤရၤရၤနၤဧၢ, ပှၢ်မိၤဆိဖါတကိးန့ၣ် တ့ၢ်လီၤဒီးကျိချံပှၤသၣ်လံနၤ, တ့ၢ်လီၤကျိချံပှၤသၣ်ဒီး ဖိပှၢ်ကံဆိကမိၣ်ဒီး ပှၤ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 , တၢ်ဝံတၢ်နါဒုလၢညါဒုတိဝဲယဲနၤဧၢ, တၢ်မၤတၢ်တဒုဒုမၤသး အဝဲကၠိဆူနၤတၢ်တဒု ဒ်သိးပလၢၢ်ဘၣ်အသိးန့ၣ်, ခံမံၤတမံၤဒု တၢ်လၢဘီသိၣ်ဝံနါဒု နကခးလီၤဖဲတၢ်ပျီပူၤလံတက့ၢ်ယဲဘၣ်ဒီးနမၤတပ့ၢ်ဘၣ်, အထံၣ်အထံၣ်အကုနကွဲးတပျးဘၣ်ဒီး နတၢ်မၤလၢနၤဧၢ, တမံၤတမံၤန့ၣ်ဘၣ်ဒီး ဘၣ်စ့ၢ်ပလဲၤသးလၢတၢ်ချၢနီတတီၤတီၤဖိဧါ ကွဲးမ့ၢ်လီၤ, ပှၤဖးပျဲကၠီယဲလံနၤဧၢ, တဘျီန့ၣ် ဘီသိၣ်န့ၣ် ကွၢ်တၢ်ကလံၤကျါကလံၤကျါ မ့ၢ်တၢ်ဆိကမိၣ်ဆိကမးထီၣ်ယဲလဲၣ် သ့ၣ်မးဒီး ယၤဖိန့ၣ် ဖးပျဲညိလၢတၢ်ကတီၢ်ထံးန့ၣ် ဖံယၤဖိဒီးလီၤမၢ်ဖဲတပီၤကျါတၢ်ခဲကျါန့ၣ် မိၤဆိဖါတကိးဆိကမိၣ်ဒီး အဆိကမိၣ်သးလၢ ကတၢၢ် တတၢၢ်ဒီးဝဲတၢၢ်ဆိလၢယမဲာ်ညါလံမး, ခဲခဲခဲ ယီၤဖး, ဟဲက့ၤလီၤဟီ ဟဲက့ၤလီၤဟီတၢ်တဲအီၤ, က့ၤလီၤဘူးတၢ်တဲအီၤကၠီ, က့ၤလီၤဘူး က့ၤလီၤဘူးတဝဲဘီသိၣ်ဖျိလံတၢ် မံၤမ့ၢ်န့ၣ် ပကသုးဆိကလီၤကျဲလၢ သီတမတီၢ်ဒီး, တဲကတၢၢ်န့ၣ် အယီၤဖးန့ၣ် ထီၣ်ဖဲတပီၤကျါန့ၣ် တၢ်ပီၤကျါန့ၣ် အိၣ်ဒီးတၢ်ဆူၣ်မံၤဆူၣ်မဲလီၤယဲနၤ ပှၤအယီၤဖးန့ၣ် ဟဲက့ၤစံၣ်လီၤညါ ကြိးကြးကြိးကြး တဝဲသ့ၣ်ခီၣ်န့ၣ် ဟ့ၣ်ခီခီခီတဝဲ, လဲၤစံၣ်မးတူတူတဝဲယီၤဖးန့ၣ် ထီၣ်ဝဲပျးဝဲ အဝဲဒၣ်ယီၤဖးခံဖဲတပီၤကျါန့ၣ်, ဒီးတၢ်ဆူၣ်မဲဒီးဖးထီအိၣ်ယဲဒီးဖုအိၣ်ယဲ ခံန့ၣ်လူၤဘၣ်ကွၢ်ပှၢ်တၢၢ်န့ၣ် ကိၣ်အူကိၣ်ဖးနၤဧၢ, ဝံၤဒီးယီၤဖးတၢ်တဲအီၤဖျဲး, ဖး, ကၠီ, ဒ်အံၤနမၤလၢ ကျဲပူၤကျဲတ့ၢ်ယဲၢ်ထၢ နမၤလၢတပီၤကျါဝဲတၢ်ဆူၣ်မံၤဆူၣ်မဲလၢလဲၤဘၣ်ကွၢ်လိၤကိၣ်အူကိၣ်ဖးလိာ်သးဒီတဂၤဖျဲးဒၣ် အရဲဘၣ်ဟဲတၢ်တကပၤလီၤဘုဒ့, မ့ၢ်မၤလၢကျဲပူၤလၢပျီယဲၢ်န့ၣ်ဒီး ဘၣ်သ့ၣ်ဒီး ဘီသိၣ်တဒုန့ၣ် မ့ၢ်တစံၣ်က့ၤလၢအယံၤဘၣ် မ့ၢ်က့ၤတရံးဒၣ်ဝဲဒီး ပမဲာ်သၣ်ချံန့ၣ် တဖျဲၣ်တဆှါဒ်သိးဘီသိၣ်ဘၣ်. မ့ၢ်မၤလၢတၢ်ဆူၣ်မဲကျါမနုၤကျါန့ၣ် အဝဲသ့ၣ်န့ၣ် ကၠီၣ်တၢ်ဆူၣ်မံၤဆူၣ်မဲယဲၢ်လီၤ. ဘၣ်သးလၢလိၤဘၣ်ကွၢ်ကဘၣ်ဆဲးန့ၣ် ဘၣ်သးအဝဲလၢမဲာ်ချံကဘၣ်ဂီၤန့ၣ် လဲၤတပၤလံဘၣ်လံတၢ်တဲအီၤကၠီတဲ, ကဲပိာ်ခွါဒီး ပတအိၣ်ပဒ့ၣ်မၤမတၤဒ်လဲၣ်. တဘျီန့ၣ် အယီၤဖးတတဲအါတဲကယဲၢ်ဘၣ်, အဝဲမ့ၢ်ဝံၤဒီး အယီၤဖးဝံၤဒီးယလီၤနၤဧၢ, တဘျီန့ၣ် ပျးတဖဲတၢ်မဲာ်ညါန့ၣ် လွဲဒီးလွဲ, လွဲဒီးလွဲနၤဧၢ, လဲၤလၢဖဲဒီးတဖျၢၣ်ဖိန့ၣ် တၢ်တွဲပၢၢ်တုၤလၢမုၢ်လီၤယဲၢ်ဘီ အိၣ်ဒီးက့ၤလၢမုၢ်န့ၣ်ကလီၤနုာ်လၢကစၢၢ်ချၢလီၤ. မ့ၢ်ဘၣ်ဒ်သိးလၢထိၣ်ဖိလံၣ်ဖိ ထိၣ်မံၤဆီမံၤတနီၤနီၤဒုးဘၣ်ဒီး ကက့ၤထီၣ်မံထီၣ်ဂဲၤလၢလီၢ်လၢကျဲယံလီၤ. ဘျီန့ၣ်တလၢက့ၤဝဲတၢ်စုမုာ်စုမဲတၢ်လီၢ်တတီၤန့ၣ် တလၢဒီးဖဲန့ၣ်တတီၤန့ၣ် ကွၢ်ကၠိတၢ်လၢတၢ်ပညါန့ၣ် မီပူၤဒုးတုၤလံ ကဲကဲကဲ တဲဝဲတၢ်ပုၢ်န့ၣ် မီပူၤတုၤလံ မီပူၤတုၤလံတဲဝဲ. ဒ်တမံၤမံၤဒီး ဖျိးဃီဖျိးဃီမၤခီၣ်မ့ၢ်ဖျဲၣ်ကဲတဲဝဲ. ဟါ, မီပူၤတုၤလံအီၤတၢ်တဲအီၤ, မ့ၢ်တုၤဒုးဘၣ်ပိာ်ဒီး ပှ့ၤမၤဒီးတၢ်စုမဲဝ့ၢ်လူၤဘၣ်ကွၢ်မနၤဘၣ်ကွၢ်ကၠီၣ်ဒီး ဘျီန့ၣ်ခံဂၤန့ၣ် ထွဲဒီးကဒီးခီၣ်န့ၣ် ဖျိးဝဲဆူမဲာ်ညါန့ၣ် ဖြးဖြးဖြး ကွၢ်လီၢ်ခံပဲာ်ပဲာ် ကွၢ်လၢကပိာ်ကပၤပဲာ်ပဲာ် ခံဂၤန့ၣ်လဲၤ လဲၤဘိးကတုၤလီၤဖဲမီပူၤန့ၣ် ကွၢ်လၢတၢ်မဲာ်ညါန့ၣ် တၢ်တဲဝဲဒၣ် ပှၤရ့းလီၤဖဲန့ၣ်တဂၤပူကနံၤ ကၠီသူဧါ ကၠီဝါ တယၤတဘၣ်လၢၤဘၣ်နၤ တၢ်တဲဝဲဒၣ်. အထၢၣ်မီန့ၣ် ဖျိးဖဲတၢ်ခိၣ်တၢ်ဃၢၤန့ၣ် အယီၤဖးတၢ်တဲအီၤဖျိး ကၠီ မရၤမံနီၤဖဲ မီပူၤရၤလဲၣ် တၢ်တဲအီၤ. ဖဲန့ၣ်ကလံၤတဲာ်ထီၣ်ဃူ နၢအုၣ်ထီၣ်လံနၤဧၢ, မ့ၢ်သံန့ၢ်ပှဲၤနံၤပှဲၤသီလၢဒ်တယၤတဘၣ်ဘၣ်နၤ. အ့ မိၤဆိဖါတကိးကွၢ်ဃဲဃဲဃဲ ဘၣ်ဒီးပှၤတဂၤယဲသံလံမၢ်. နၢအုၣ်ဒီးဖးဒိၣ်လံဒီး ဘၣ်ဒီးသုကန့ၢ်တဘျုးသီလံနၤ. ခံမံၤတမံၤဒီး ကဘၣ်ဝဲဘီသိၣ်ဝံနါတဒုန့ၣ် တၢ်အ့ၣ်သံအီၤလီၤ. ကဟဲဃုအီၣ်ဃာ်တၢ်ဖဲတၢ်လီၢ်ဖဲတခွ့ခွါအံၤလီၤ. တဘျီန့ၣ် ကွၢ်တၢ်လၢတၢ်ကပၤထံးလၢတကပၤန့ၣ် အိၣ်လီၤဒဲဖိကၠီတဖျၢၣ်. ဒဲဖိကၠီလၢလၢန့ၣ် ဒဲဖိကၠီလီၢ်လံၤ တမ့ၢ်လီၢ်လံၤလၢအဝဲဒၣ်အကျိၤအကျဲမ့ၢ်ဘၣ်. ပှၤကတ့အီၤဒီးကန့ၢ်ပာ်တတီၤဖိလံ ကဘၣ်ဝဲဒၣ်ဖဲပှၤသံတဂၤတ့ထီၣ်ပာ်ဝဲလၢသၢ ဘၣ်ဒီးတဲအဖိစါန့ၣ် ကဲ လဲၤကွၢ်နီတဘျီဝဲတဝဲ. အဝဲဟဲဃီၤပြီပြီ ဘိးကတုၤဖဲပှၤသံတဂၤန့ၣ် အ့ ခံဂၤန့ၣ်ဃးခိၣ်ဖး ကွၢ်လီၤမ့ၢ်ပှၤတဂၤမ့ၢ်ကၠီသူဧါ ကၠီဝါ ညၣ်ဘီၣ်ထဲလဲၣ်ညၣ်ပှၢ်ထဲလဲၣ် တယာ်က့ၤတိၢ်က့ၤတဘၣ်နၤ. မဲာ်သၣ်မဲာ်နါန့ၣ် နကွၢ်တဘၣ်ဒီးအလိၤန့ၣ် တၢ်တဲဝဲဒၣ်စုမဲာ်န့ၣ် ဘီသိၣ်စုမဲာ်လီၢ်ခီမဲာ်လီၢ်လဲၤလဲၤ တၢ်ပူၤလီၢ်လီၢ်ပူၤလီၢ်ပှီၤဒီဒီတဂၤ ဆဲးကူဆဲးကၤဒီးတလိၣ်တဲလၢၤဘၣ်နၤဧၢ. ဝဲမ့မ့ၢ်ယီၤဖးန့ၣ် ဃးခိၣ်န့ၣ် အဲၣ်တၢ်တဲအီၤကၠီ ပှၤတဂၤဒ်ဟဲသံတီၢ်ဝဲဒ်ဘၣ်ဒီးဘီသိၣ်တဒုန့ၣ်လီၤဒီး ပျီတၢ်အံၤမၤကယဲလီၤဟါ. အိၣ်ဒီးကလ့မုၢ်လီၤ အိၣ်လၢမုၢ်လီၤနုာ်ကစၢၢ်ချၢလံဒီး တယံာ်တမီၣ်မုၢ်ဟါန့ၢ်ဝဲလီၤ. တဘျီန့ၣ် မိၤဆိဖါတကိးန့ၣ် ကွၢ်ထီၣ်ကဲတၢ်တဲအီၤပုၢ်ဒ့ဘၣ်ပိာ် တဲပှၤတဂၤယၤဒဲဖိကၠီန့ၣ်အိၣ်ပာ် တမံၤဂ့ၤတမံၤဂ့ၤဒီး ပကဘၣ်ထီၣ်မံဆိဒဲဖိကၠီတဖျၢၣ်အပူၤလီၤ. မ့ၢ်ထီၣ်မံဒဲဖိကၠီဒီး ဘၣ်ဒီးတ့ဒ်တၢ်ဆၢကတီၢ်တအိၣ်လၢၤဘၣ် ကကုဒီး ဘၣ်ဝၤမွၤလၢသ့ၣ်ဒ့ကြၢ်လိၤဒီဒီတနၤဒ်ဘၣ်ဒီးတကဲထီၣ်ဘၣ်. တဘျီန့ၣ် မ့မ့ၢ်လၢအကၠီန့ၣ် တၢ်တဲဝဲဒၣ် မိၤဆိဖါတကိးန့ၣ် ဒီးဘံထီၣ်စုဒီးထူဖးသးမဲာ်န့ၣ် ကဲတၢ်တဲအီၤကၠီ ဖါတံၢ်ဧါ ဖုဂၤဒ်တသ့ၣ်ညါဘၣ်. အအံၤန့ၣ် ပဟဲတုၤလီၤဖဲနတၢ်လီၢ်တၢ်ကျဲလၢ နတ့ထီၣ်ပာ်ဝဲဒဲဖိကၠီတဖျၢၣ်န့ၣ် ဝံသးစူၤပျဲအိၣ်ဝဲနီၢ် တနၤတခွဲးမး အဃိန့ၣ်ဒီး ဘီသိၣ်တဒုန့ၣ်မ့ၢ်ဟဲန့ၣ် ပမ့ၢ်ဘၣ်ခိးခါဒီး ပကခိးခါဒၣ်ဝဲ, သးမ့ၢ်ဘၣ်မၤကၣ်န့ၢ်နၤဒီး သးကမၤကၣ်န့ၢ်နၤဒၣ်ဝဲ. အဃိန့ၣ် မ့မ့ၢ်နကၠိၣ်တကၠိၣ်န့ၣ် အိၣ်ဒၣ်ဝဲဆိဘၣ်စၢၤဖဲအံၤ, ပတုၤလၢမုၢ်မ့ၢ်ဝါထီၣ်ဒီးတဂီၤမးန့ၣ် သးမ့ၢ်ပူၤဖျဲးဟီဒီး နကၠိၣ်တခါန့ၣ် သးကမၤနၤလၢအလီၢ်ဂ့ၤအလီၢ်ဘၣ် တၢ်တဲအီၤ. ပှၤဖဲန့ၣ်တဖျၢၣ်ဖိန့ၣ် ကလံၤဟဲအူထီၣ်ဃူ, ဒ်သိးလၢတၢ်ဝံတၢ်ကျါန့ၣ် ပလၢၢ်မးက့နၤ, ကၠိဖိန့ၣ်ကဲ, ဖျဲး အယီၤဖးတၢ်တဲအီၤကၠီ မၤတတးတဝဲ မၤတတးတဝဲ အိၣ်ခိးအိၣ်ခိး တဘျီန့ၣ်လဲၤဃီၤပြီပြီပြီတုၤဒၣ်လၢသ့ၣ်တခိၣ်န့ၣ်ခီၣ်ထံးန့ၣ်, ယီၤထီၣ်ကီၢ်ခံဂၤန့ၣ် ပှၤရၤတ့ဒဲဖိကၠီတတီၤဒုးတ့ထီၣ်ဝဲတဖုဘၣ်နၤ, ဘီသိၣ်ဒုးဘၣ်ဒီးဘၣ်ညီဒုးဘၣ်တချံးခံချံးနၤ, မ့ၢ်ထါဝၤဘှီန့ၣ်ဘၣ်ဒီးကဘၣ်တဖျၢၣ်ဖိညါက့နၤ, မိၤဆိဒီးဘၣ်ဒီးလၢတ့ထီၣ်ပာ်တၢ်ဒုးပာ်ဝဲစုဖးဘျၢနၤ ဝဲတဘျီန့ၣ် မိၤဆိဖါတကိးန့ၣ် ဘှံးလီၤတၢ်လၢအထၢၣ်ပူၤန့ၣ် ထးဝဲဖဲန့ၣ် မှဲဒီးသၢဘိ, ထးဝဲမှဲဒီးသၢဘိဖဲန့ၣ်ဘျီန့ၣ် ပာ်ပျဲဒွဲန့ၣ် ချံးလီၤခီၣ်ထူဖးသးကမဲာ်တၢ်တၢ်လံ, ကဲ, ထံကစၢ်ကီၢ်ကစၢ်, ကစၢၢ်ကလိကစၢ်, အအံၤန့ၣ် ခါခါသ့ၣ်ကစၢ်ဧၢ, တၢ်တနၤညါသးကဘၣ်ထီၣ်မံဖဲသုတၢ်လီၢ်တၢ်ကျဲအံၤ, ဝံသးစူၤဟ့ၣ်သးဘၣ်အခွဲးတကၠိၢ်ဖိ, မ့ၢ်ဘၣ်ဃးလၢဖါတံၢ်ဧါ မ့ၢ်ဖုအဖဲအသံတဂၤန့ၣ်, တ့ထီၣ်ပာ်ဝဲဒုးဝံၤလံ, တမံၤမံၤန့ၣ် ပှၤဝဲထူဖးသးကမဲာ် ဃ့ခွဲးတၢ်ထံတၢ်တီကစၢ်ဧၢ, ဒ်အမိၤဆိတနီၤန့ၣ် တၢ်ယီၢ်ပာ်ကဲအိၣ်လီၤ နကထီၣ်သ့ၣ်ထီၣ်ပှၢ်န့ၣ်, ဘၣ်မနုၤဃိလဲၣ်န့ၣ် ကဘၣ်အိၣ်ဒီးတၢ်ယီၢ်ပာ်ကဲမ့ၢ်နီၤ တသ့ဖဲသ့န့ၣ်, တဘျီန့ၣ် တုၤလၢရိးထီၣ်ဝဲဝံၤန့ၣ် ကလံၤအူထီၣ်ဃူ, ကသုကသုလီၤန့ၣ်, ပာ်ပျဲဆူလီၤဝဲမှဲဒီးဖဲတၢ်ခီၣ်ထံးန့ၣ်ဆူ, တဘျီန့ၣ်ကဲ, ထီၣ်နၤဆိတၢ်တဲအီၤပှ့ၤ အယီၤဖးန့ၣ် ထီၣ်ဝါမၤဒီးထီၣ်ဒီးထီၣ် ထီၣ်ဒီးထီၣ် တၢ်သ့ၣ်ခိၣ်န့ၣ် တၢ်ဖးဒိၣ်ယၤယဲနၤ, ထီၣ်ထီၣ်လီၤန့ၣ် လၢန့ၣ်ထီၣ်ပၠးဝဲယီၤဖးခံန့ၣ် ခံဂၤန့ၣ် ထီၣ်ကြီကြဲး, ကြီကြဲးနၤ, ထီၣ်ထီၣ်မ့ၢ်တဲလၢပူၤန့ၣ် ထီၣ်တုၤဝဲလၢဒဲဖိကၠီပူၤန့ၣ်, ပှၤထီၣ်တုၤဝဲလၢဖဲဒဲဖိကၠီပူၤလီၤန့ၣ် တၢ်တွဲခံဂၤန့ၣ် တၢ်တွဲအပှၤ ကွၢ်ဆဲးကွၢ်ဝဲဒၣ်ထၢၣ်ဖိမီၤဖိကျိဖိဝၣ်ဖိန့ၣ်, ထိးဝဲဒၣ်မၤဝဲဒၣ်မူးမူးနီၢ်နီၢ်နၤ, ခဲန့ၣ်တဖျၢၣ်ဖိန့ၣ် မုၢ်ဟါလီၤတၢ်နၤ, မုၢ်ဟါလီၤတုၤနာ်က့ၤသုးက့ၤန့ၣ် တဲဝဲတၢ်တနၤညါန့ၣ် တၢ်ဘှ့ၣ်ပြးကျါနၤ တၢ်တသီၣ်တၢ်တသဲ ခ့ပူၤလၢပှၢ်ပူၤမုၢ်နၤ တၢ်ခံးဒုတကံၤဖိသီၣ်ဝီဖိဒုကဘၣ်ကိးဝဲက့ၤ, အတၢ်န့ၣ်အတၢ်တကိးအတၢ်တသီၣ်ဘၣ်စ့နၤ, ပှၤတဘျီန့ၣ်ခံဂၤန့ၣ် အိၣ်ခိးလံ, နအိၣ်ခိးတအိၣ်ခိး, အိၣ်ခိးတအိၣ်ခိးနၤဧၢ, အိၣ်ခိး7 နၣ်ရံၣ် 8 နၣ်ရံၣ်လံ အဝဲသ့ၣ်န့ၣ်ကတဲာ်ကတီၤဘၣ် မ့ၣ်အူဖးဆါဒၣ်မံဖိမနၤဖိဒုခဲန့ၣ် အိၣ်က့ၤလံနၤဒ်အတဲဖိစါန့ၣ်, အဃိန့ၣ် တဲဝဲဒၣ် ပှၤအိၣ်ခိးတၢ်န့ၣ် 7 နၣ်ရံၣ် 8 နၣ်ရံၣ် 9 နၣ်ရံၣ်လံ တထံၣ်လၢဆၣ်ဖိကီၢ်ဖိဒုဟဲလီၤနီတမံၤမံၤတယဲၢ်ဘၣ်, တဘျီန့ၣ်တၢ်တဲဝဲဒၣ်, ခဲန့ၣ်တၢ်ခံးဒီးယဲၢ်နၤ, နကွၢ်လီၤလၢပကတဲမး သ့ၣ်ခီၣ်ထံးဒု နကွၢ်တၢ်ဖျါဖျါတဖျါဖျါ ဖဲန့ၣ်သူလံသူလံ ကၠီၤသူကၠီၤဝါမ့ၢ်ဟဲဒု နကွၢ်မဲာ်သၣ်မဲာ်နါဒု နကွၢ်တဖျါဘၣ် တၢ်မနုၤကွၢ်ကဖျါသူသူယဲၢ်လီၤမး, ပှၤခံဂၤန့ၣ်အိၣ်ခိး, အိၣ်ခိးအိၣ်ခိးယီၤဖးတၢ်တဲအီၤဖျဲၣ်ကၠီ, ဝဲဒၣ်အံၤခိးတၢ်, ဒီဒီတနၤလံဒီး တထံၣ်တၢ်မံၤလၢဟဲလီၤနီတမံၤလဲၣ်နၤ, တၢ်အံၤတၢ်တနၤညါဒု ကွဲကဲထီၣ်ပှဲၤဘၣ်လဲၣ်နၤ ဟဲကလီက့ၤကလီဒုကဲဘၣ်လဲၣ်နၤ, ဟဲတဝဲလိၣ်ဘၣ်တၢ်တဲအီၤဖုဒု, တၢ်လၢနကဲမိၤဆိနာ်က့သ့ၣ် တဘၣ်လိၣ်ပဒိးပဒ့တၢ်အါဘၣ်, နလူၤတၢ်သးသမူနကဘၣ်တူၢ်ဆါ နကဘၣ်ဟ့ၣ်လီၤနသးယဲၢ်, တမ့ၢ်နဟဲပြီပြီပြီနမၤယါယဲၢ် တမ့ၢ်တၢ်လၢအဘၣ်ယီၤမးတၢ်တဲအီၤ, ဒ်လဲၣ်ဒ်လဲၣ်န့ၣ် နမ့ၢ်အဲၣ်ဒိးခဲဆူမဲာ်ညါ မ့ၢ်အဲၣ်ဒိးကဲဒၣ်မိၤဆိလၢဒိၣ်စိန့ၣ်, နကဘၣ်တူၢ်ဆါနသးမ့ၢ်န့ၣ် တၢ်တဲအီၤကွၢ်ဒ်သိးဘီသိၣ်န့ၣ်, တူၢ်ဆါသးန့ၢ်တနံၤန့ၣ် တၢ်တဲဝဲဒၣ်မၤတဂ့ၤ တူၢ်ဆါသးန့ၢ်ဒိးန့ၢ်ပှၤကညီန့ၣ်, ဘျီခီန့ၣ် အဆူးအဆါအီၤအုၣ်သံကျၣ်သံလၢမးန့ၣ် ကအီၣ်က့ၤအီၣ်ဝဲဒၣ်ဒ်တၢ်တဲအီၤ, တဘျီန့ၣ်အိၣ်ခိး, အိၣ်ခိးအိၣ်ခိးန့ၣ် တၢ်တၢ်ဘူးထီၣ်လၢဖးဖီမုၢ်တကွၢ်မုၢ်န့ၣ် လၢအယံၤန့ၣ် တၢ်တဲဝဲဒၣ် ဘူးထီၣ်လၢမုၢ်နုာ်ကလံၤထံးကလံၤန့ၣ်တကပၤန့ၣ်, သီၣ်ဖိန့ၣ် ကျိပာ်ဝဲဖိန့ၣ် သီၣ်ညါဘၣ်, ဘၣ်, ဘၣ်, ကျိပာ်ဝဲဒ်န့ၣ် တၢ်တဲဝဲဒၣ် သီၣ်ထီၣ်ဆဲးတဲာ်နၤဧၢ, ဖဲအံၤဖိန့ၣ် ပှၤကညီကလုၢ်သီၣ်ထီၣ်လၢန့ၣ် တၢ်မုၢ်နၤတၢ်ခံးဒုးဟူဖးယံၤယါယဲၢ်နၤ, ဝ့ၢ်တၢ်တဲဝဲမ့ၢ်ကိးပသူကိးပတီၤသီၣ်ထီၣ်လၢဘီသိၣ်ကလံၤန့ၣ် ဝ့ၢ်သီၣ်လီၤကလၢာ်နၤဧၢ, တဘျီန့ၣ် ယီၤဖးဒုးခိၣ်ကဖီထီၣ်ဝ့ၢ်ဝ့ၢ်ဖးဖးဖး ဝံၤလံန့ၣ် ဘီသိၣ်ကလုၢ်သီၣ်ထီၣ် ပှၤကညီကလုၢ်ဘၣ်ဂီၢ်ဒီးတဖျီၣ် သီၣ်ဒီးကျိသီၣ်ဒီးဝဲဒ်ဖဲလဲၣ်နၤန့ၣ်, ဝ့ၢ်လီၤကူၣ်လီၤကညီလီၤပျံၤလီၤဖုးဒီးလံ, တၢ်တဲအီၤပုၢ်ဒ့, တမံၤတမံၤဒ်တဲဝဲဒၣ် မၤသီၣ်မၤသဲကလုၢ်ရ့ၣ်, ဘၣ်ဒီး ဘီသိၣ်တဒုန့ၣ် လဲၤမၤတံာ်တာ်လၢမုၢ်ဘၣ်လီၤ ပထံၣ်ပှၤခီလီၢ်မိၤဆိဒီးပှၤ ဒူဖိသဝီဖိလၢန့ၣ် တဖှဲးအသးတၢ်တဲအီၤ, တမံၤတမံၤန့ၣ်ဘၣ်ဒီး တမံၤမံၤဝဲတဲတဟဲလၢၤဘၣ်ဘၣ်ဒီး ကဘၣ်မၤဂဲၤပှၤကညီလၢန့ၣ်လံ အိၣ်ခိး, အိၣ်ခိးအိၣ်ခိးလၢတၢ်ဘှ့ၣ်တၢ်ဘှီၣ်ပူၤန့ၣ်, အိၣ်ခိးဒၣ်န့ၣ်တၢ်လၢဘူးထီၣ်လၢတနၣ်ရံၣ်န့ၣ် ပှၤဟဲက့ၤလၢယဲၢ်နၤလၢ ဟဲက့ၤသီၣ်ညါပြီပြး, ပြီပြးမ့ၢ်အိၣ်တကဲဖးဆါတကဲ, လၢန့ၣ်ခံန့ၣ် ကတဲာ်ကတီၤထီၣ်ဝဲသးလံ, မ့မ့ၢ်လၢယီၤဖးကျိလိၤန့ၣ် အိၣ်လီၤဝဲတၢ်အူတၢ်ပီရိးဆူထီၣ်ဝဲဒၣ်, ရိးဆူထီၣ်ဒ်သိးလၢတၢ်ကဟုကယာ်လီၤကစၢ်သးကသ့, ခးတထံၣ်ဃီမ့ၢ်တသံဘၣ်ဆၣ်သနာ်က့ဒီး မၤသးထုးယံၤထီၣ်တၢ်ဆၢကတီၢ်ဒီးကန့ၢ်တစဲးဖိ ရိးတၢ်အူတၢ်ပီလံ, တဘျီန့ၣ်ကစၢ်နာ်က့သ့ၣ်ရိးလၢကျိတၢ်အူတၢ်ပီအံၤလီၤ ပှၤရိးရိး ယဲၢ်ဖိန့ၣ် ပှၤဟဲက့ၤလံ ကိးပသူဟဲ, မၤစၢၤယၤက့ၤ, မၤစၢၤယၤက့ၤ, ဟဲက့ၤညါတူၢ်တူၢ်တူၢ် ဘူးထီၣ်ဘူးထီၣ်န့ၣ် ဖဲကွၢ်ကၠီဖျါဖဲန့ၣ်သူသူန့ၣ်, ကွၢ်ပီဖျါပီဖျါယဲၢ်လၢနၤဧၢ တဲဖိစၢ်န့ၣ်, ဟဲက့ၤတုၤဝဲသ့ၣ်ခီၣ်ထံးန့ၣ် အတၢ်ယီၤထီၣ်ကီးလၢတၢ်ပာ်ဖီန့ၣ်, ဟဲ, မၤတၢ်လီၤသ့ၣ်ခံဖဲန့ၣ်လီၤဟါ မၤစၢၤထံ မၤစၢၤထံ, ဘီသိၣ်ဝၤယၤဒ်ပှ့ၤတဲလီၤပူၤလီၤပှီၤလံ, သုးလီၤလူမနုၤလီၤလူကိးက့ၤတပ့ၢ်လၢၤဘၣ်, ကိၢ်ကိၢ်ဖးရမး မၤစၢၤထံ မၤစၢၤထံ, မၤစၢၤမ့ၢ်ဖျဲ, မၤစၢၤမ့ၢ်ဖျဲ, ကအုကစွါတံၢ်နၤဝဲ, အယီၤဖးဒ်အိၣ်ညါဘှ့ၣ်ဖျါ, တသီၣ်တသဲနၤ, မိၤဆိဖးတကိးန့ၣ်တၢ်တီကဲ, ပုၢ်ဒ့ မၤသီၣ်မၤသဲကလုၢ်တဂ့ၤနီၤ, ကၠီဖဲတၢ်ဖးလၢ်တန့ၣ် ဒီးဖဲလဲၣ်တဝဲသိဖဲသ့ၣ်ခံဒီး, မၤစၢၤဒ်သိး ပှၤမၤတပ့ၢ်လၢၤဘၣ် လဲၤလီၤပှီၤဒီတဂၤလီၤ, လီၤပှီၤဒီတဂၤလီၤ မ့ၢ်တမၤစၢၤယၤဘၣ်ဒီးသံနၤဝဲဒီး, တကတၢၢ်န့ၣ် မိၤဆိဖးတကိးန့ၣ် တၢ်တဲန့ၣ်, ထုးထီၣ်ဝဲဒၣ်မံန့ၣ်, ထုးထီၣ်ဝဲဒၣ်မံန့ၣ် ဆဲးကပြီၤန့ၣ် အဝဲလ့လီၤဝဲကယီ, ကယီကယီန့ၣ် လ့လီၤဖဲပှၤတဂၤန့ၣ်အိၣ်န့ၣ် တကၠိဖိန့ၣ် ပှၤပှၤတဂၤန့ၣ် ပဒီထီၣ်လၢအစုနၤ, ပဒီလီၤစုန့ၣ် ဖးပျဲၢ်ထီၣ်လီၤဃံသးညါပြူ ဒီးလ့လီၤတၢ်ဖဲလဲၣ်, ဟဲမၤစၢၤအီၣ်ပှၤတၢ်တၢ်လၢ မၤတပ့ၢ်လၢၤဘၣ်, မၤတပ့ၢ်လၢၤဘၣ် အယီၤဖးကွၢ်လီၤ ဒီးပှၤတဂၤန့ၣ် ကဲကနဲတၢ်သွံၣ်တၢ်သွဲဒ်ဆ့ကၤညါပြံၣ်ညါပြဲၤလိၤဒ်တၢ်ပူၤလီၢ်ပူၤတ့ၢ်နၤဧၢ တၢ်မၤယီၤဖးန့ၣ် တတဲစိၤတဲစးတဘၣ် ကွၢ်ဝဲဒၣ်လၢမိၤဆိဖးတကိးန့ၣ်လီၤနၤဧၢ, မိၤဆိဖးတကိးန့ၣ် ကွၢ်လီၤဃဲးဃဲးဘၣ်မနုၤဃိန့ၣ် တၢ်လၢဘီသိၣ်ဝံၤနၤအံၤန့ၣ်, ကထိၣ်လီၤကဲတၢ်သးသ့ဖျဲၣ်သ့သ့, ကထိၣ်လီၤကဲသးမ့ၢ်ကၠီသူဧါ ကၠီဝါ, ပှၤတဂၤလၢ်လၢ်ဖျဲၣ်ကထိၣ်လီၤကဲတၢ်သးန့ၣ်, မ့ၢ်ဘၣ်ဃးလၢအကၠီနၢတခါန့ၣ် မၤလီၤမၢ်ဝဲတန့ၢ်ဘၣ်, ဖဲန့ၣ်န့ၣ် ဘၣ်ဒီးလၢကလံၤန့ၣ်တဲာ်ဒီးဃုန့ၣ် နၢပှၢ်ထီၣ်နၤဧၢ, နၢပှၢ်ထီၣ်ကးနၢအုၣ်ထီၣ်ကဒၢကဒၢယဲန့ၣ်နၤ, ပှၤ ပှၤ မိၤဆိဖါတကိးဒုးသ့ၣ်ညါတဘျီဃီလံ. လၢန့ၣ်တဂၤန့ၣ် ပဒီစုဘၣ်ပူၤထံၣ်ပူၤထံၣ်န့ၣ် မိၤဆိဖါတကိးန့ၣ် လ့လၢန့ၣ်ထံၣ်လၢထံၣ်န့ၣ် တၢ်လဲၤတပျၢ်ကပီၤဘၣ်လၢမဲာ်သၣ်ချံနၤ. မဲာ်သၣ်ချံန့ၣ် လဲၤမၤဘီဂီၤ ဒ်သိးဖဲမုၢ်ဆါ ဖဲမုၢ်ဟါလီၤဖဲ မိၤဆိဖါတကိးတပျၢၤဒီးဘီသိၣ်ဝံၤနၤန့ၣ် မဲာ်သၣ်ချံန့ၣ် ဟဲလီၤနၤ မ့မ့ၢ်လၢပှၤကညီဒ်သိးနၤ ပှၤမုၢ်ဆ့ၣ်မုၢ်ဂီၤ ပှၤလ့တၢ်မံဘျဲၣ်မံဒုး မဲာ်ချံန့ၣ် တကပြုၢ်ဒ်သိးတက့ၤဆဲးဘၣ်တၢ်ကဲန့ၣ်ဘၣ်. အတၢ်န့ၣ်ကပီၤဒ်သိးသၣ်မံယီၤထွံၣ်မဲာ်သၣ်ချံကဲန့ၣ်နၤဧၢ အယီၢ်န့ၣ်လီၤဆီနၤ. ပှၤ မိၤဆိဖါတကိးတၢ်တဲအီၤ ကဲပုၢ်ဒ့ ပညိၣ်လီၤကျိ ပညိၣ်လီၤကျိ ကၠီမ့ၢ်တဲခးန့ၣ်ခးနၤဝဲ. ပှၤလၢဂၤန့ၣ် ထိၣ်လီၤဃံးသးပူၤ ဖီၣ်လီၤလၢဟၢဖၢန့ၣ် ပဒီထီၣ်လၢစုန့ၣ် ပှၤဆဲးလီၤလၢတၢ်မံန့ၣ် တမၤစၢၤယၤဘၣ်ဒီးသံလီၤ. မၤမ့ၢ်ဖျဲၣ် ကအုကစွါလံ. တဘျီန့ၣ် မိၤဆိဖါတကိးန့ၣ် ဖီၣ်ထီၣ်ဝဲအကျိန့ၣ် တၢ်တဲပညိၣ်လိာ်တၢ်လံ. စုထွဲတပၤန့ၣ် ဖီၣ်လၢကျိမဲာ်ခွဲးစပၢၤစၢၤလီၤ. စုစ့ၣ်တပၤန့ၣ် ဖီၣ်ထီၣ်ဝဲကျိန့ၣ် လၢတၢ်မံလိၤလိၤန့ၣ် လဲၤလိာ်တၢ်န့ၣ် ကဲ ယီၤဖး မ့ၢ်ကိးတၢခံသၢန့ၣ် ယၤနီၤတၢ်တဲအီၤ တတီၢ်ပှဲၤန့ၣ် ဖးဖျဲကိးတၢ ခံ သၢ ကျိပာ်အိၣ်ထီၣ်လံ. လၢကျိပာ်အိၣ်ထီၣ်ဆဲးတဲာ်ဖဲန့ၣ် ခံထံၣ်န့ၣ် ကၠီဖိန့ၣ် သီၣ်ထီၣ်လၢဘီသိၣ်ကျၢၢ်နၤဧၢ, ဝ့ၢ်တၢ်တဲကိးပီသူကိးပီတီနၤ ဖဲန့ၣ် ဘၣ်တီတီမိၢ်ပှၢ်ဒီးမိၢ်ပှၢ်န့ၣ် ဖးခၢဒၢးနၤဧၢ, ကၠီဖိန့ၣ် တၢ်တဲပှၤတၢ်ဒ်န့ၣ် ဂဲၤထၢၣ်ညါရီၤနၤဧၢ, ကိးပီသူကိးပီတီလၢတၢ်သူပှံၢ်ထီၣ်သးပှၢ်ထီၣ်ပူၤန့ၣ် ဂဲၤထၢၣ်ဝံၤလီၤန့ၣ် ဂဲၤဆၢထၢၣ်လၢခံခီခီနၤဧၢ, ပှၤရၤန့ၣ် ဂဲၤဆၢထၢၣ်ခံခီန့ၣ် ကွၢ်တၢ်လၢတၢ်ပိာ်အခိၣ်န့ၣ် ပှၤဖးဖျဲပဒိးပဒ့တၢ်နံၤနံၤန့ၣ် ဟဲ သုခးယၤဘၣ်လဲၣ်ဟါ, သုသ့ၣ်ရဲၣ်မဲာ်သုတၢ်သူၣ်ကညီၤသးကညီၤ သုတၢ်ဒိသူၣ်ဒိသးတဝၢ်ဃီ, ပှၤဟဲဃ့သုတၢ်မၤစၢၤဒီးသုဘၣ်ခးလီၤပှၤညါလၢကျိပီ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 ယဲန့ၣ်မးလီၤဟါ, ကၠီဖိန့ၣ် ဖးဖျဲထၢၣ်ဂ့ၤကံလံ, ထၢၣ်ဂ့ၤကံန့ၣ် ကွၢ်တၢ်လီၤလီၤဖဲပှၤလဲၤတၢ်မံန့ၣ်, ဝ့ၢ်အပူၤဒဲးန့ၣ် စုတနီၤခီတနီၤ တၢ်တပဲာ်ညါန့ၣ် တၢ်တဂၤအၢအၢအမဲာ်သၣ်ဒီးပှၤကူပှၤကညီန့ၣ်သ့ၣ် အလိၤန့ၣ်ဖးထီၣ်ကံၣ်ဃ့ ကံၣ်ဃ့ ကံၣ်ဃ့ဒ်သိးဘီသိၣ်အကံၣ်ဃ့န့ၣ်, ပှၤအယီၤဖးတၢ်တၢ်ကဲပုၢ်ဒ့ဧၢ, တမံၤမံၤန့ၣ်ဘၣ်တံၤလီၤဒီးကျိချံလီၤ, အံၤဒုးကျိချံဒုးအိၣ်တီၢ်ခံဖျၢၣ်လီၤ တၢ်အူတၢ်ပီဒုး, န့ၣ်တံၤလီၤဘၣ်နကျိချံပှၤသးမံၤမ့ၢ်မုၢ်နီၤ, အံၤဒုးကၠီကဟ့ၣ်နၤတဖျၢၣ် ယၤဒုးတဖျၢၣ် တဂၤတဖျၢၣ်လီၤဝဲဒုး, မ့ၢ်ခးဒုးဘၣ်ခးလၢကွဲးလီၤလီၤဝဲ ကွဲးမ့ၢ်တလီၤဒုးတပ့ၢ်ဘၣ်, တၢ်အံၤလီၤကရီဒီးကျိချံပှၤသးလံ, ခဲန့ၣ်ဖးဖျဲရိးဒီးတၢ်အူတၢ်ပီန့ၣ် နံၤနူနံၤနူန့ၣ်, အူလီၤဝဲရီၤရီၤရီၤဖံးအဖိန့ၣ် ပှၤမိၤဆိဖါတကိးန့ၣ် တဲလီၤတၢ်လံ, ကဲ, က့ၤလၢနတၢ်လီၢ်တၢ်ကျဲန့ၣ်, နဟဲကျဲပျဲတဘိလဲၣ် က့ၤက့ၤတၢ်တဘိန့ၣ်, ဟဲမၤတံာ်တာ်ပှၤတၢ်တဂ့ၤ, ပဟဲတၢ်န့ၣ် တမ့ၢ်လၢပကဟဲဃုဒုးတၢ်ဒုးတၢ်ယၤလၢနၤဟဲမၤဆူးမၤဆါတၢ်တမ့ၢ်ဘၣ်, ပဟဲလၢပကဟဲခးအီၣ်တၢ်မံၤလၤကဝီၤလီၤ က့ၤက့ၤတၢ်တဲ ကၠီဖိန့ၣ် တၢ်တဂၤန့ၣ် မဲာ်သၣ်ထီဂၢၢ်လံ, တၢ်ကွၢ်တၢ်တၢ်န့ၣ်န့ၢ်လံနၤဧၢ ဒီးသုခံဂၤန့ၣ် သုဟဲအိၣ်လၢဒဲဖိကၠီလၢသးတကိးတ့ထီၣ်ပာ်ဝဲဒၣ်န့ၣ်, သုဟဲထီၣ်အိၣ်ဖဲဒံးဘၣ်ဒီးနၤတဂၤအံၤန့ၣ်, နတၢ်ဂ့ၤဒ်ကပာ်ပျၢ်နခံဒီဒူၣ်ညါက့ၤ, ပၢၢ်တုၤလၢနသူၣ်ဒူသးဒူနခးယၤဒီးကျိတမီၢ်အံၤဒီး, မ့ၢ်နၤတဂၤအံၤန့ၣ်, နမံၤန့ၣ်သးသ့ၣ်ညါလီၤ, ပှၤကိးလၢမိၤဆိဖါတကိး, မိၤဆိဖါတကိး, နၢ်ဟူဘၣ်နဂ့ၢ်နကျိၤက့ၤ, ပလၢၢ်ဘၣ်က့ၤလၢနၤန့ၣ် နအိၣ်ဒီးနတၢ်စိတၢ်ကမီၤ, ဘၣ်ဆၣ်သနာ်က့န့ၣ်, သုမ့ၢ်တိၢ်လၢတၢ်အၢတၢ်သီလၢအဂုၤအဂၤဒီး, ဘၣ်သ့ၣ်ဒီးသုမၤကနၢၤ, မ့မ့ၢ်လၢယၤဒီးတမ့ၢ်လၢသုမၤကန့ၢ်ဘၣ်, ကဲ, ဟဲက့ၤလီၤ, ဟဲက့ၤလီၤဖဲသ့ၣ်ခီၣ်ထံးအံၤ, ဟဲဒိးလီၤသုကိးဘိလၢမုာ်မုာ်န့ၣ်တၢ်တဲအီၤ, ကဲက့ၤန့ၣ်ယဆါအီၣ်ဘၣ်လံ ယၤဖိန့ၣ် မိၤဆိဖါတကိးန့ၣ် ကွၢ်လီၤဝဲဃဲးဃဲး တဘၣ်လိၣ်တဲအါတဲစှၤရံတၢ်တဲအီၤ, ဘၣ်လီၤဘၣ်စံၣ်လီၤဒီးတၢ်ခီၣ်ထံးန့ၣ် ဟါ, ပိာ်ခွါဒီးအိၣ်ကျဲဒီးလီၤကိးဘိညါန့ၣ် မ့ၢ်နတၢ်ယါယၤ ဟါ, အိၣ်ဖိန့ၣ် တၢ်တဒုန့ၣ်ကွၢ်တၢ်လံ, တၢ်ဝဲ, တၢ်ဝဲ, နသုခံဂၤန့ၣ် သုနၢ်ပူၤနၢ်တ့ၤမ့ၢ်ဒီး အိၣ်ဘၣ်ဆိဘၣ်တၢ်ဝဲ, တၢ်ကစဲဂ့ၤန့ၣ်သုလီၤတၢ်တဲအီၤ, ကၠိဖိန့ၣ် ဖးပျဲၢ်ဒၢဘံၣ်အီၤက့ၤလံ, ဖးပျဲၢ်ရိးတၢ်အူတၢ်ပီန့ၣ် နံၤနူနံၤနူဒ်သိးဝဲထူဖးသးကမဲာ်ထီၣ်တၢ်နၤဧၢ ဝ့ၢ်မိၤဆိဖါတကိးန့ၣ် ကွၢ်လီၤဝဲဒၣ်ဃဲးဃဲးအတၢ်ရိးတၢ်အူတၢ်ပီန့ၣ် နံၤနူနံၤနူနၤဧၢ, ဖဲအဖိန့ၣ် အနီၢ်ခိက့ၢ်အီၤန့ၣ်ဒီး အဃံဒီးသီၣ်ညါပြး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 နၤဧၢ, တကးဒဲးဘၣ်ဒ်န့ၣ် တၢ်မိၤဆိဖါတကိးဒီးယီၤဖးန့ၣ် မဲာ်သၣ်ချံကျိဒိၣ်န့ၢ်အလီၢ်ဒီး တၢ်ပူၤလီၢ်တၢ်ပူၤတ့ၢ်ဖဲခးဝဲလၢကျိတၢ်အူတၢ်ပီပူၤန့ၣ်ခါန့ၣ် ပှၤတဖံးအဖိန့ၣ် အတၢ်ပူၤလီၢ်န့ၣ်ဘျါ အသွံၣ်သ့ၣ်မတၤတၢၢ် ယီၤဖးန့ၣ်ဘိကဟီၣ်ဒီး တၢ်တဲအီၤကၠီမၤက့ၤလီၤ, ဒီးတၢ်တဒုဒီး ခးဒီးကျိဘၣ်ယၤမုၢ်ဒီးဖးကဒၢၣ်ဒီးတၢ်ပူၤလီၢ်ပူၤတ့ၢ်သူၣ်လီၤပှီၤယုာ်ဒီးတဂၤဒီး ဖီၣ်လီၤတဝဲဒၣ် တၢ်ပူၤလီၢ်ပူၤတ့ၢ်သ့ၣ်တလီၤမၢ်လၢကၠီမး ပှၤတၢ်တဒုဘၣ်ဒီး အီၣ်တူၢ်အီၣ်ကျိၤဝဲညီဒီး အဘျုးလၢအဆံးလၢဖးအါလံ တၢ်တဲအီၤပုၢ်ဒီး တၢ်လၢဘီသိၣ်ဝံနါဒ့တကျ့ၤန့ၣ် အီၣ်ပှၤကညီဒ့အါန့ၣ် မၤသးအကၠိန့ၣ် ဒ့ဆူၣ်ဒီးအပံအကျၢၤဒိၣ်န့ၢ်အလီၢ်လီၤ. ကွၢ်ဒံး သးဆိကမိၣ်တတုၤနီတစဲးဝဲလၢတၢ်ပူၤလီၢ်ပူၤထံးန့ၣ် ကမၤဘျါဖဲတဖျးမ့ၢ်အတီၢ်ပူၤန့ၣ်, ဘၣ်ဆၣ်သနာ်က့န့ၣ် ပအိၣ်လၢသ့ၣ်ခံယဲၢ်ဒီး တမ့ၢ်လၢဟဲမၤဝဲကန့ၢ်ညီညီဘၣ် တၢ်တဲအီၤကိးတဂ့ၤ. ပှၤတဲကတၢၢ်န့ၣ် တၢ်တဂၤန့ၣ် အတၢ်ဒၢဘံၣ်ဒီးကစုန့ၣ် ရိဒီးတၢ်အူတၢ်ပီလံ. အတၢ်ရိတၢ်အူတၢ်ပီလံန့ၣ်, ရိရိဖံးဖိန့ၣ် ဖဲသ့ၣ်ခီၣ်ထံးလၢဟီၣ်ခိၣ်ညၣ်လၤန့ၣ် တၢ်ကသူဝဲထီၣ်နၤ, ကသူဝဲထီၣ်ညါသူ သူသူသူနၤ, တၢ်ကသူန့ၣ်လီၤဖဲတၢ်ခိၣ်တၢ်ဃၢၤန့ၣ်, ဝဲမိၤဆိဖါတကိးန့ၣ် ကွၢ်လီၤတဘျီဃီန့ၣ် အပှၤနၤ တၢ်ကသူသူသူတခါဒီး ကဲဒၣ်တၢ်အူတၢ်ပီကၠီလၢအသူတကလုာ်မး, တၢ်အသူတကလုာ်န့ၣ် ဒ်သိးလၢနမ့ၢ်နၢဘၣ်မ့ၢ်အါန့ၣ် ဒ်သိးလၢနထ့သူၣ်ထ့သးတန့ၢ်လၢၤဘၣ်. ပှၤလၢတၢ်ဖးလၢ်န့ၣ် မ့ၢ်တဲနၤလၢညိလီၤန့ၣ် ဘၣ်သ့ၣ်န့ၣ် နကညိလီၤဘၣ်ဖုး. ကဲ တၢ်တီယီၤဖးဧၢ, တမံၤတမံၤန့ၣ် တဘၣ်လိၣ်နၢဒံးဒံးတဂ့ၤ, တၢ်တသူတခါန့ၣ် အဝဲဒၣ်ကိးကသါဆိဘၣ်စၢၤ, တဲကတၢၢ်န့ၣ် ပှၤပာ်ပျဲဘူးလီၤတၢ်လၢထၢပူၤနၤ, ထီဒီးမ့ၢ်တၢ်တွဲဒၣ်ပှၤဘိၣ်ပာ်လၢတၢ်အ့ကွဲးဖဲန့ၣ်တကွဲးနၤ, တၢ်ကသူန့ၣ်ထီၣ်ဘှီ ဘှီဘှီဘှီနၤ, ဟဲအါထီၣ်အါထီၣ်အါထီၣ်နၤ, တထီၣ်ဒၣ်ရဲၣ်မးလၢသ့ၣ်ခံဘၣ်. ပှၤလၢန့ၣ်ခံန့ၣ် ကွၢ်မုၢ်တဟၢဒီး မိၤဆိဖါတကိးန့ၣ် ဘ့ၣ်လီၤဝဲဒၣ်အ့ကွဲးတကွဲးန့ၣ်ဘျီန့ၣ်, ဖဲန့ၣ်အိၣ်ဒၣ်လၢပကၠီတဘိနၤ, ပှၤပကၠီတဘိန့ၣ် အသးန့ၣ်အိၣ်နွံဖျၢၣ်နၤ, တဲဖိစၢ်န့ၣ်, လၢအပၢ်တချုးသံတဘၣ်ခါန့ၣ် အပၢ်ဟ့ၣ်လီၤပာ်အီၤ, တကးတဘၣ်ဒ်န့ၣ် အပၢ်န့ၣ်ရိးပၠးတၢ်အူတၢ်ပီဒ်သိးလၢ တၢ်အၢတၢ်သီအကၠိတကလုာ်ဂ့ၤတကလုာ်လဲၣ်န့ၣ် တချုးလၢအဝဲဆိးတံၢ်ဃာ်နၤန့ၣ်ဘၣ်, တချုးလၢအဝဲပၢနၤန့ၣ်တဘၣ်န့ၣ်, နရိးတၢ်တခါအံၤမ့ၢ်ချုးန့ၣ်, အဝဲသ့ၣ်န့ၣ် အကၠိန့ၣ်လီၤကစၢ်လီၤ တၢ်တဲအီၤ. ပှၤနီၣ်ဘၣ်ပၢ်တၢ်အူတၢ်ပီလၢညါတၢ်ကတိၤနၤဧၢ, ကၠီဖိန့ၣ် မိၤဆိဖါတကိးန့ၣ် တၢ်တွဲဒၣ်ဒၢဘံၣ်အီၤစုလၢပကၠီတဘိန့ၣ်, ရိးတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤဒီး ပျၢ်ဖိန့ၣ်, တၢ်ကသွံန့ၣ် ဟဲထီၣ်တီၢ်ယုၢ်နၤ ဟဲဘူးထီၣ်ဘူးထီၣ်န့ၣ် ပှၤတၢ်အူတၢ်ပီအသူဒီးဝဲန့ၣ် အဝဲတိၢ်နီၣ်လိာ်သးနၤ, ပျၢ်ဖိန့ၣ် ဖါပျဲၢ်ရိးတၢ်အူတၢ်ပီန့ၣ် ကတၢၢ်လံ ကတၢၢ်လံ ဖါပျဲၢ်အိၣ်ညါဃူ လၢဃူန့ၣ် တၢ်တွဲပှၤတၢ်တူတၢ်ပီဖဲအသူအကၠိတခါန့ၣ်, လီၤက့ၤဖုၣ်လီၤကဝ့ၤန့ၣ် လီၤဖုၣ်လီၤက့ၤလီၤန့ၣ် ကဒုလီၤ ကဒုလီၤ ဖိစၢ်ဒ်သိးလီၤကစၢ်ဘူးလီၤဘူးလီၤလံမး, လၢန့ၣ် ဖါပျဲၢ်ရိးတၢ်အူတၢ်ပီလဲၤလိာ်နၤ မိၤဆိဖါတကိးန့ၣ် ရိးဒီးရိး ရိးဒီးကၠီၣ်မ့ၢ်တကၠီၣ်နၤလၢၤဘၣ်, ယၤဖိန့ၣ် ပှၤဘီသိၣ်တဒုန့ၣ်ကွၢ်, ဆိကမိၣ်ထီၣ်တၢ်လၢသးပူၤ အပၢ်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 , ပှၤတဂၤဒ်သးကမၤအီၤဒီး မၤတန့ၢ်တဝီလၢၤဘၣ်မး, ဖီၣ်တရံးယၤနာ်က့သ့ၣ်န့ၣ်ဒံးနၤ, အဝဲ ဖဲအဖိန့ၣ် ဖါပျဲၢ်ထိၣ်လီၤကဲသးလၢဘီသိၣ်ဖးဒိၣ်တဒုန့ၣ်, ထိၣ်လီၤကဲသးဘီသိၣ်ဖးဒိၣ်တဒုန့ၣ် တၢ်တွဲတသီၣ်သီၣ်တသဲသဲနၤ တကိးပသူတကိးပတီၤဒ်သိးလၢမုၢ်ခီၣ်ထံးလၢၤဘၣ်. ဖဲအဖိန့ၣ် ဟဲဃီၤဝဲကိညီကိညီန့ၣ် လၢမိၤဆိဖါတကိးန့ၣ် တၢ်ဘံၣ်လီၤမဲာ်သၣ်ရိးတၢ်အူတၢ်ပီဟဲ, အတၢ်ဟဲထီၣ်ဝးမၤဖဲသကိးထံးန့ၣ် သးသ့ၣ်တခိၣ်န့ၣ် အတၢ်ဒိၣ်နၤ ဖီဟုအတဝါယဘၣ်တၢ်န့ၣ် ဒိၣ်ဖုတလၢနၤ, ပှၤထီၣ်ဝးမၤဖဲသကိးထံးန့ၣ် ပြီပြါ ပြီပြါနၤဧၢ, ပှၤတၢ်တွဲထီၣ်ဘူးထီၣ်ဘူးထီၣ်န့ၣ် ပှၤဒ်သိးလၢသ့ၣ်ခိၣ်န့ၣ် အတၢ်ဟူးဂဲၤယီၤယုၢ် ယီၤယုၢ်နၤဧၢ, သ့ၣ်ဒ့န့ၣ် တၢ်တွဲအဘ့ၣ်လ့ၤကုလ့ၤဒီးအကမူၣ်လီၤမနုၤလီၤ. ပှၤမိၤဆိဖါတကိးန့ၣ် ကနၣ်ဒွးပ့ၣ်လၢၤဘၣ်နၤ တၢ်သီၣ်တၢ်ဃီၤဃာ်ဃီၤဃာ်တခါဒံးဘၣ်ဒီး တၢ်တဒုန့ၣ် ဟဲထီၣ်ဝးမၤတၢ်ဒီး ဖါပျဲၢ်ကၠီၣ်ဒီးမဲာ်သၣ်လံ, လၢကၠီၣ်ဒီးမဲာ်သၣ်န့ၣ် အကွၢ်လီၤန့ၣ် အတၢ်ဟဲထီၣ်ညါဃီၤဃာ်ကဘှၢဘှၢတဖျၢၣ်အံၤ တၢ်သ့ၣ်ဖးဒိၣ်ဝဲ, ဟဲထီၣ်န့ၣ် အတၢ်အ့ၣ်ဒီးမဲာ်ညါရၤရၤမဲာ်သၣ်ချ့ပူၤဂီၤဃူ, မိၤဆိဖါတကိးန့ၣ် တဲဝဲပုၢ်ဒ့န့ၣ် ကဲပုၢ်ဒ့ဧၢ, ကတဲာ်ကတီၤထီၣ်ဘၣ်သးနီၤ တၢ်တဲအီၤကၠီထဲ, ကၠီမ့ၢ်ဘၣ် ကၠီမ့ၢ်တဲနၤလၢခးန့ၣ်ခး တၢ်တဒုဒဲးဟဲထီၣ်လံ. ပှၤ ကၠီဧၢ မၤဂ့ၤတၢ်တဘၣ်မၤဂ့ၤတပိာ်လၢၤဘၣ် ဟီၣ်လံ, စုတနီၤခီၣ်တနီၤဖီတက့ၤကျိနာ်က့သ့ၣ်တဲဖိစၢ်န့ၣ် အဂံၢ်အဘါတအိၣ်လၢၤဘၣ်. လၢကျိၤလၢကျါဒီး ပကတဲမးတၢ်ပျံၤတၢ်ဖုးဒိၣ်ဘူးဒီး ဖဲနီၣ်ကစၢ်ကဆိကမိၣ်ထီၣ်ဝဲဒၣ်, တၢ်တနၤညါအံၤဒီး မ့ၢ်ဘၣ်သံဒီးကသံထီၣ်ဝဲ, ဘၣ်ဒီးကစၢ်ဒီးကဆိကမိၣ်ကန့ၣ်ကဲန့ၣ် ပှၤမ့မ့ၢ်လၢယီၤဖးန့ၣ် ကွၢ်လီၤဝဲဃဲးဃဲး ပှၤကျိချံတၢ်အူတၢ်ပီဒီးတဂၤတဖျၢၣ်လီၤနၤ, မ့ၢ်ခးဒီးကဘၣ်ခးလၢခိၣ်သၣ်ဃံလီၤတၢ်တပညါဒီး, မ့ၢ်တခးလၢခိၣ်သၣ်ဃံဘၣ်ဒီး ဘၣ်ဒီးခးလၢတီၤလိၤမနုၤလိၤဒီး အဝဲမ့ၢ်တသံတဘျီဃီဘၣ်ဒီး ရိးဒီးတၢ်အူတၢ်ပီဒီး တၢ်ပူၤလီၢ်ပူၤတ့ၢ်န့ၣ်ကဘျါဒီးနၤ, ပှၤတဖျၢၣ်ဖိန့ၣ်ဒီး ယီၤဖးဒီးပှၤ ပျံၤတနီၤတကၠၢ်ကၠၢ်ဒီးဃီဒီးယၢၤ, လၢန့ၣ်ဒုးဟဲထီၣ်ဘူးထီၣ်ဘူးထီၣ်လံဒီး ယီၤဖးလ့ကွၢ်ဒီး အကၠီန့ၣ်လ့ကွၢ်လီၤယီၤဖးန့ၣ်ဖဲလဲၣ်, ဖျၢၣ်ဖိန့ၣ်ကွၢ်ဘၣ်ဆ့ဘၣ် အယီၤဖးန့ၣ် ဆံၣ်လီၤလးညါပြဲးပြဲးပြဲးန့ၣ်, တဘျီမ့ၢ်န့ၣ် သတူၢ်ကျါန့ၣ် အဝဲနီၣ်ဘၣ်လၢညါပှၤသူၣ်က့သးပှၢ်သရၣ်သမါတဲဝဲတနီၤနီၤန့ၣ်, တၢ်လၢပကတဲမးတဲပြဲးတၢ်ဝံတၢ်နါ ပှၤကညီလၢအိၣ်ဒီးတၢ်အူတၢ်ပီဆူ ပျဲတၢ်အူတၢ်ပီဆူန့ၣ်, တၢ်လၢနဖီတရံးအန့ၢ်ဒိၣ်ကတၢၢ်န့ၣ်အိၣ်တခါ, ဘၣ်တၢ်ကိးဒၣ်လၢပှၤဆံၣ်ထံ တဲဝဲဒၣ် ကလီကလီမံခိၣ်ထံခိၣ်နီၤ မ့ၢ်ဘၣ်လၢအီၣ်မ့ၤအီထံသရၣ်သမါတနီၤနီၤဒီး တၢ်မ့ၢ်တၢ်တဲအိၣ်ယဲဒီး ပဘၣ်တဲယဲလီၤ. တၢ်လၢပှၤဆံၣ်ထံန့ၣ် တၢ်တဲဝဲဒၣ်နဖီၣ်သရံးတၢ်န့ၢ်ယဲ ဘၣ်မ့ၢ်ဒၣ်လၢပှၤတကနီၤနီၤလၢအဒိ မ့မ့ၢ်လၢပိာ်မုၣ်န့ၣ် မၤသးတၢ်ဆူၣ်ဒိၣ်ဒီးမး ပိာ်မုၣ်အတၢ်န့ၣ် မၤသးပိာ်ခွါဆံၣ်ထံန့ၣ် ဆူၣ်ဒိၣ်ဆူၣ်တဆူၣ်ဒိၣ်ဒီးပိာ်မုၣ်တၢ်ဘၣ်. ခံမံၤတမံၤန့ၣ် ကဘၣ်မ့ၢ်ဒၣ်လၢ ပိာ်မုၣ်လၢစီဆှံတလဲၤခီဖျိပိာ်ခွါဘၣ်. ပိာ်ခွါနာ်က့သ့ၣ် ဘၣ်မ့ၢ်ပိာ်ခွါလၢစီဆှံနီၣ်ဂံၢ်ကၠီဝါလၢတလဲၤခီဖျိပိာ်မုၣ်ပိာ်မၢၤတၢ်သ့တရၢန့ၣ်ဘၣ်ဧါ. ခံမံၤတမံၤန့ၣ်န့ၣ် မ့မ့ၢ်လၢအယီၤဖးန့ၣ်ဒီး တၢ်ပှၤကညီ 15 နံၣ်ဘျဲၣ်ဘျဲၣ် ဒ်သိးလၢညါဒီးပှၤယဲၢ်ပှၤတီမး တဒ်သိးလၢခံခါဘၣ် ကလဲၤခီဖျိမုၣ်ကနီၤဖိသၣ်ခွါနာ်က့သ့ၣ် တမ့ၢ်လၢတၢ်လၢအညီယဲၢ်ဘၣ်. ဝဲကွၢ်လီၤဝဲဃဲဃဲဒီး အၢဒီးတၢ်တဲအီၤယီၤဖး တမံၤမံၤမ့ၢ်အိၣ်ခိးအိၣ်ခိးတဝဲ ပာ်ပျဲလူၤက့ၤဝၣ်ပိာ်ထံအနုာ်လီၤန့ၣ် အံၤ ဆံၣ်ဆါလီၤဖဲဝၣ်ပိာ်ဝံၤတဝဲ ဒီးအယီၤဖးတၢ်တဲအီၤန့ၣ် ဆံၣ်ဆါလီၤလီၤဝဲလဲၣ် တၢ်တဲအီၤကၠီဧၢန့ၣ် ဒီးမၤယဲန့ၣ်တဂ့ၤဒီးတဝဲ မၤယဲန့ၣ်တဂ့ၤ ဆံၣ်ဆါလီၤတၢ်မ့ၢ်တဲနၤန့ၣ် ပှၤလဲၤနုာ်န့ၣ် ဟဲထီၣ်ဝးမၤတၢ်ကတုၤလီၤတၢ်တဲအီၤ ပှၤမၤတဘၣ်နၤ ဆံၣ်ဆါလီၤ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 ဒီး ဆံၣ်သံအမနၤသံဒီးတၢ်ပျံၤတၢ်ဖုးဝဲန့ၣ် ပှၤပာ်ပျဲပျါလီၤရီၤရီၤဖံးဖိကန့ၢ်တကုာ်ဖိညါယဲနၤ ဆံၣ်ဆါဒီးန့ၢ်ဒ်အါဒ်တအါယဲၢ်ဘၣ် ပှၤဝံၤလီၤန့ၣ်ကၠီလံတဝဲဒၣ် ပာ်ပျဲရိးတၢ်အိၣ်တၢ်ပီလံ ဆံၣ်နၢထီၣ်နၢသုနၢသုဃၣ်ခိၣ်ဖး ဘျီဒ်န့ၣ် ဖးတကိးန့ၣ် ဃၣ်ခိၣ်လၢကပၤထံးန့ၣ် ပာ်ပျဲရိးတၢ်အိၣ်တၢ်ပီန့ၣ် ရိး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 ဒီး အိၣ်လီၤဖဲ ပကတဲမးပှၤဆံၣ်ပိာ်ပူၤန့ၣ် လၢနဒုးန့ၣ် ဖံးဖိန့ၣ်ဟဲထီၣ်န့ၣ် အိၣ်ဒီးက့ၤလၢကတုၤလီၤ မ့ၢ်ဝါထီၣ်စု နီၣ်ထံၣ်ခံထံၣ်မ့ၢ်တၢ်သုး နီၣ်ထံၣ်ခံထံၣ်ဒီးတုၤလၢဒဲဖိကၠီယီၤ သ့ၣ်တခိၣ်န့ၣ် ဟိးညါယီၤယုၤယီၤယုၤနၤ လၢန့ၣ်ဖးတကိးန့ၣ် ရိးတၢ်အိၣ်တၢ်ပီပီဝံၤကွၢ်လီၤဒီး ဖုမၤစဲပူၤဒီးသးချံလီၤစှၢၤကျါ တၢ်တဒုးတၢ်အ့ဒီးမ့ၢ်ကွၢ်တၢ်လံတက့ၢ် ယၤဖိန့ၣ် ဖးပျဲလူလီၤလံ လၢလူန့ၣ် တၢ်သီၣ်ညါဆွး ဝဲကိးပသူလံ ကိးပသူဒ်သိးလၢပကတဲမး ပှၤလူဒီးအ့စံးထံန့ၣ် လီၤတဲလၢပ့ၢ်ကွၢ်ကလီၤဒ်န့ၣ် ခီၣ်ထံးန့ၣ်လီၤတဖိညါ န့ၣ် စုတပျါန့ၣ်လီၤတညါ ဝံၣ်ဂဲၤပျုၢ်ဖဲတခီၣ်ကထံးန့ၣ် ကိးပသူညါ ကိးပသူန့ၣ် ငွဲလိၣ်ဖဲန့ၣ် တၢ်တဲခံဝီဝီသၢဝီဝီနၤ တၢ်တဲပှၤဆံၣ်ထံ မ့မ့ၢ်လၢပှၤဆံၣ်ထံယိယိဒီးဘၣ်ဒီး တမ့ၢ်ထဲန့ၣ်တဲဘၣ် တၢ်မ့ၢ်အဝဲရိးဒီးတၢ်အိၣ်တၢ်ပီလၢန့ၣ် တကထြၢယၤတၢ်တဲတဘၣ် တၢ်လၢတၢ်သ့ၣ်တဖၣ်န့ၣ် ပတထံၣ်လၢမဲာ်ထံၣ်လၢနၤမး နၢ်ဟူလၢပှၤတဲဒ်ပတဲဒီးယဲန့ၣ်ကလီၤနၤ ပှၤတဘျီမိၤဆိဖးတီကိးန့ၣ် ကွၢ်တၢ်ဃဲးဃဲးအါ တၢ်ဒုးဒ်ဘၣ်လဲၤလီၤခးသ့နၤ တလဲၤလီၤခးသ့ဝဲတပ့ၢ်ဘၣ် ကဲ တၢ်တဲအီၤယီၤဖး အိၣ်ခိးဖဲနီၤတဝဲ သးကလဲၤလီၤထံၣ်တဝဲ ဒီးကၠီတဝဲ နလဲၤလီၤမၤမနုၤလဲၣ်တဝဲဒၣ် လၢရ့မုၢ်နၤတၢ်ခံးယဲၢ် ကိးရ့တဝဲ သးကလဲၤလီၤတတးဖိလီၤ မ့ၢ်တစ့ဆိဘၣ်ခါခါဒီး ထၢမ့ၢ်န့ၢ်ဒ်နမၤတန့ၢ်လၢၤဘၣ် တၢ်တဲအီၤ တဲကတၢၢ်န့ၣ် ပှၤမိၤဆိဖးတကိးန့ၣ် လီၤညါသ့ၣ်ခံနၤ လီၤညါပြီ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  တုၤဝဲသ့ၣ်ခီၣ်ထံးန့ၣ် လၢနတဒ်န့ၣ် ပှၤကဂဲၤထၢၣ်ဂုာ်ကျဲးစၢးဂဲၤထၢၣ်န့ၣ် ကၠီက့ၤမဲာ်ကၠီက့ၤနါတဖးနၤ ဖံဖိန့ၣ် ကဲ နကလဲၤစ့ဘျဲၣ်ဟါ ဝ့ၢ်တၢ်ကွၢ်တၢ်မဲာ်သၣ်နၤ တၢ်အါထီၣ်ကိာ်ပူၤန့ၣ် လၢအါထီၣ်ကိာ်ပူၤဘၣ်ဘၣ်န့ၣ် လၢန့ၣ် ကျိချံတၢ်အူတၢ်ပီ ရိးထီၣ်ပာ်ဝဲဝံၤလံဒီး ခဲန့ၣ်ကျိပာ်အိၣ်ဒီးလံနၤ လၢကျိပာ်အိၣ်ဒီးတၢ်တချ့ညါန့ၣ် တၢ်တဲဖဲကိာ်ပူၤလိၤလိၤခိၣ်သၣ်ဃံန့ၣ် ဘၣ် ဖံဖိန့ၣ် ရၢဖဲန့ၣ် ပြီ တုၤလၢရၢဖဲန့ၣ်အပြီန့ၣ် အတၢ်တဟူးတဂဲၤလၢၤဘၣ် အိၣ်ညါပူကနံၤ မိၤဆိဖးတကိးန့ၣ် ပှၤထူလီၤခီၣ်ဖဲန့ၣ် ခရဲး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  တၢ်တကသါလီၤနၤ လွဲၤဒံးဘၣ်ဝဲဒၣ် တၢ်ဖံးတၢ်မၤဝံၤလံ ပှၤကိညါလီၤစဲးခူၣ်လီၤကဘၣ်လီၤဖိနၤ တဘျီန့ၣ်ဟဲက့ၤထီၣ်လံ ဟဲက့ၤထီၣ်သ့ၣ်ခံကြီကြီကြီ လ့ကွၢ်ဝဲယီၤဖးမဲာ်သၣ်န့ၣ် အဝဲနံၤလံနၤ အါတၢ်တဲယီၤဖး တၢ်ကဲနနံၤနနံၤ ဘၣ်ဝဲ ဖဲလဲၣ်တၢ်တဲ မဲာ်ဆှးဟီၣ်စးတကဲလံနၤ လူၢ်မဲာ်ဆှးဟီၣ်စးတၢ်တဲအီၤဖုဒံး ပှၤတအိၣ်နီတဂၤ မုၣ်ကနီၤတအိၣ်ဝဲ အိၣ်နၤလၢယၤခံဂၤဒီးလၢမဲာ်ဆှးမၤမနုၤလဲၣ် နတၢ်န့ၣ်ထံၣ်ဘၣ်တၢ်လၢနီၢ်ဆံးခါလံတၢ်တဲအီၤ တမ့ၢ်ကဲန့ၣ်မး တၢ်တဲအီၤ ကၠီလၢပဆံၣ်ပဆါဘၣ်သးပမဲာ်ဆှးအီၤတၢ်တဲအီၤ လိၣ်မဲာ်ဆူၣ်မဲာ်ဆှးတဂ့ၤတၢ်တဲအီၤ တၢ်တဒုန့ၣ်ဒ်တၢ်ဖံးတၢ်မၤဝံၤလံ မ့ၢ်အီၤ သံလံအီၤတဝဲ အတၢ်သံလံတဝဲ ကဲ ဖဲန့ၣ်အဝဲသ့ၣ်အိၣ်ဘူးအိၣ်သါဖဲန့ၣ် လွံၢ်ပနံးယဲၢ်ပနံးန့ၣ် ကၠိဖိန့ၣ် ဆီအိၣ်အိၣ်ကလုၢ်သီၣ်လံ ဆီမံအိၣ်အိၣ်တၢ်လံနၤ မုၢ်ကဝါထီၣ်လီၤမး ကဲ မိၤဆိဖးတကိးတဲအီၤန့ၣ် ကဲဖုဒုး ခါခါအိၣ်တၢ်ခဲလၢမုၢ်ကဝါထီၣ်လီၤ ဆီမံအိၣ်အိၣ်ထီၣ်လံ ဘၣ်ဆၣ်သနာ်က့ဒီး မုၢ်ဝါထီၣ်တတုၤတဘၣ်ယဲဒီး တဘၣ်လိၣ်စံၣ်လီၤလၢကီၢ်လၤဒ့တဂ့ၤ တမံၤမံၤခီတုၤလၢမုၢ်ဝါထီၣ်တုၤမး အံၤ မ့ၢ်ဘၣ်သးမံန့ၣ် မံဆိဘၣ်ယဲတခီ ကၠီကအိၣ်ခိးက့ၤတၢ် တၢ်တဲအီၤ တဲကတၢၢ်န့ၣ် အယီၤဖးန့ၣ် အတၢ်တီၢ်လီၤဒီးမံယလီၤနၤ ဝဲဒီးတၢ်လီၤဘှံးလီၤတီၤဖဲန့ၣ် တၢ်တဲဒၣ် ဒီးတၢ်ကိးမံကိးဂၤန့ၣ် မံအက့ပအိၣ်ဖံ အိၣ်ဒီးမိၤဆိဖးတကိးန့ၣ် အိၣ်ခိး အိၣ်ခိး အိၣ်ခိးန့ၣ် ဘူးဒီးလၢ 5 နၣ်ရံၣ်ဖဲန့ၣ် မုၢ်ဝါထီၣ်သူလ့ၤ သူလ့ၤကွၢ်ပိာ်ဖျါပိာ်ဖျါစ့ထီၣ်တစဲးဖိတမှဲးဖိမးနီၤ ခဲန့ၣ်ဖံဝဲန့ၣ် တၢ်သီၣ်ထီၣ်ပြီ ပြီပြီလၢယန့ၣ် တၢ်ဟဲဘူးထီၣ် ဘူးထီၣ်ဘူးထီၣ် ပှၤဖဲထံတ့ၢ်ကွၢ်ကၠိဖျါထီၣ်ကဒၢကဒၢန့ၣ် အပှၤနၤ မိၤဆိဖါတကိးနံၤထီၣ်ကမှံကမှံ, တၢ်ဟဲတဒုန့ၣ်မ့ၢ်ထီၣ်ဝဲဒၣ်ကျီၢ်မံၤပနၢ်မံၤအတၢ်ဘီနၢၤတကၠိကၠိလီၤ. ကိးဝဲထၢဝဲဒၣ်ပုၢ်ဒ့လံနၤ, ကဲ, ဝံၤဒ့ပျ့ၤ, ဂၤဒီးဂၤဒီးဂၤဒီး လီၤတၢ်တဲကၠီ, သဲဒိၣ်ဒိၣ်ရ့ သဲဒိၣ်ဒိၣ်ရ့, ဒီးဘၣ်လီၤဒီး, တၢ်ဟဲသီလဲၤသ့ဃီထံး တၢ်ဟဲသီသ့ဃီထံး, ဟါ, ဘၣ်တဲတဂ့ၤတဝဲဘီသိၣ်တဒုန့ၣ် တၢ်တသံတဘၣ်, တမ့ၢ်ဘီသိၣ်ဒုမး တၢ်ဖံးတၢ်မၤဝံၤလံဝဲ, တၢ်ဘီနၢၤ တၢ်ဘီနၢၤ, တၢ်ဘီနၢၤ, ဝံၤဒီး, တခးအီၤတဝဲ, မံမံဒီးပခးဒ်သိးသိးတၢ်တဲအီၤယီၤဘၣ် တဘျီန့ၣ် အတၢ်ဟဲဘူးဒီးဘူးဒီးဘူးတဘူးတယံာ်ဝဲသ့ၣ်ခီၣ်ထံးန့ၣ် အတၢ်စိၢ်လီၤခိၣ်အီၣ်ဝဲဆၣ်ဖဲမီပူၤန့ၣ်, တဘျီန့ၣ် ခံဂၤန့ၣ် တၢ်တဲဝဲဒၣ်ပညိၣ်လီၤကျိၤလံ, တဘျီန့ၣ် မိၤဆိပကတဲမးဖါတကိးန့ၣ်, အဝဲကးဘၢဝဲ ဒၤမံမဲာ်သၣ်န့ၣ် လ့ဝဲချဲ, ဘျီန့ၣ် အဝဲဘှီးထီၣ်လၢတၢ်ဖးဖီလီၤန့ၣ်, ထၢဂ့ၤအစုနၤ, ထၢဂ့ၤအစုန့ၣ် အဝဲလ့လီၤဝဲကယီ, ကယီ, ကယီ ပှၤလ့လီၤဝဲတၢ်တဒုန့ၣ် သူယုၢ်နၤဧၢ, အနၢၤခီၣ်ထံးန့ၣ် ဘီဘီဘီနၤ ပှၤတပြ့နၤတၢ်တဒုန့ၣ် ကဲ, ပုၢ်ဒ့အံၤမ့ၢ်တဲနၤခးန့ၣ်ခးနီၤဝဲ, ပယၢ်ဖိန့ၣ် တၢ်ဘီနၢၤဒုန့ၣ် အတၢ်ကွၢ်ထီၣ်လၢသ့ၣ်ခံယဲၢ် ပှၤလ့လီၤမ့ၣ်အူန့ၣ်, ပှၤဖဲကွၢ်ထီၣ်သ့ၣ်ခံအဖၢမုၢ်န့ၣ် ပှၤတမၤယံာ်မၤနီၢ်သးဘၣ်, မ့ၢ်မၤယံာ်မၤနီၢ်သး တၢ်တဒုဒီးတၢ်ကစံၣ်ဖိနၤဧၢ, ကဲ ယီၤဖးခးတဝဲ, ပယၢ်ဖိန့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်န့ၣ် တၢ်တဲပှၤဘၣ်တၢ်ဖးခဲဒၢန့ၣ် မိၤဆိဖါတကိးန့ၣ် ကျိချံန့ၣ် လဲၤလဲၤတတီဖဲခိၣ်သဒိပှၢ်န့ၣ်, မ့မ့ၢ်လၢယီၤဖးကျိချံန့ၣ် လဲၤဖဲဘူးလၢကပၤလၢဟၢဖၢဂိၤဃံကျါန့ၣ် ဘၣ်န့ၣ်, ပယၢ်ဖိန့ၣ်, ဝါ စံၣ်တိၤရံတထံၣ်ဒီးခံထံၣ်န့ၣ် ရလီၤပူကနံၤ, တသံဝဲနၤ, ဝါသံလီၤန့ၣ်, ဝါတၢ်တဒုဒုတပြံဝဲနၤဧၢ တၢ်တဲအီၤကၠီဒဲး, ခီတုၤလၢမုၢ်ဝါထီၣ်ထံၣ်တဝဲဒၣ် တဘျီဒုန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးက့ၤတၢ်န့ၣ်, ပှၤဆ့ၣ်နီၤတဲသကိးက့ၤတၢ်နံၤနူၤနံၤနူၤ ပၢၢ်တုၤလၢမုၢ်ဝါထီၣ်တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် စံၣ်လီၤဖဲကီၢ်လၤဒ့နၤ, စံၣ်လီၤ စံၣ်လီၤ စံၣ်လီၤတုၤဖဲကီၢ်လၤဒ့ဘၣ်ဒုး ပှၤနၤ ကွၢ်ဝဲတၢ်ဘီနၢၤတဒုန့ၣ် တပြံတၢ်ဘီနၢၤနၤဧၢ, တၢ်မုၢ်လၢဘီသိၣ်ဝံနါဖဲမဟါကိးဖုသးပှၢ်တၢ်န့ၣ် အတၢ်သံန့ၣ် အလီၤသွံလီၤညွံးလီၤဘဲဖိစၢ် အတၢ်အိၣ်ထီၣ်က့ၤဒီးဘီသိၣ်ဘ့ၣ်ဃံလီၤ တၢ်ဃံဝဲကညီအဃံအကွဲ အတၢ်ကဲထီၣ်က့ၤသးကဲန့ၣ်လီၤနၤဧၢ, တခံမံၤတမံၤန့ၣ် ဝဲ အယီၤဖးတၢ်တဲအီၤမၤယလီၤ, လၢဘီသိၣ်ဝံနါတဒုဒီးအဘ့ၣ်တမျိုးမျိုး, ဒီးလၢတၢ်ဘီနၢၤဒီးဖျီတၢ်န့ၣ်မၤဖဲလဲၣ်ခါလဲၣ် ကခါအံၤန့ၣ် တဝဲဒၣ်, ကျဲလၢအရ့ဒိၣ်ကတၢၢ်န့ၣ် ဝဲဒၣ် ပကခူၣ်လီၤဆိဘၣ်စၢၤဖဲပှၤတဂၤန့ၣ် အကၠိဆိဘၣ်စၢၤ ပကမၤဆိဘၣ်စၢၤဒ်တၢ်တဲအီၤ, က့ၤဘိဘိသံလီၤ တုၤလၢဘီသိၣ်ဝံနါတဒုသံလီၤန့ၣ်, ပှၤဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တၢ်တဲဝဲန့ၣ် ပှၤလဲၤဟံးန့ၢ်ဝဲသ့ၣ်ဖူဝၣ်ဖူ သ့ၣ်ဃ့ဝၣ်ဃ့ သ့ၣ်မုၢ်ဝၣ်ဘိဘျီန့ၣ်, ဟဲက့ၤစၢၤပာ်ပူထီၣ်လံ, ဟဲက့ၤစၢၤပာ်ပူထီၣ်ဝံၤန့ၣ် အဝဲဒွဲၣ်ထီၣ်က့ၤအမိၤဆိတဂၤန့ၣ်, ဒွဲၣ်ထီၣ်က့ၤအမိၤဆိတဂၤန့ၣ်ဝံၤန့ၣ် ပှၤတ့ၢ်တၢ်ခံနၣ်ရံၣ်ဘျဲၣ်ဘျဲၣ်ယဲၢ်ညါနၤ တုၤလၢဒွဲၣ်ထီၣ်ဝံၤန့ၣ် တၢ်တဲဟံးက့ၤန့ၢ်အဃံအကွဲန့ၣ် ခူၣ်လီၤတီတီဖဲသ့ၣ်ဖးဒိၣ်လၢတၢ်ကတီၢ်ထံးတခိၣ်န့ၣ် အခီၣ်ထံးဃဲ, ခူၣ်လီၤဝဲဝံၤန့ၣ် ကဲ တၢ်တဲအီၤဖါတံၢ်အဖုဧၢ, အံၤဒုးသးမၤဂ့ၤမၤဝါဒ်သိးသးတၢ်အၢၣ်လီၤအီလီၤအိၣ်လၢနၤအသိးန့ၣ်, သးမၤကဆှဲကဆှီက့ၤန့ၣ် နကၠိၣ်နမိၢ်ပှၢ်ဝံၤလံ တဝဲဒၣ် နကျဲအိၣ်ဖဲလဲၣ် က့ၤက့ၤလၢမုာ်မုာ်ခုၣ်ခုၣ် တဘၣ်လိၣ်သူၣ်ကိၢ်သးဂီၤတၢ်လၢၤတဂ့ၤ တၢ်တဲအီၤ ဆိဖိန့ၣ်ကလံၤတဲာ်ထီၣ်ကသု ကသုကသုန့ၣ် ဟဲက့ၤလံ, ဟဲက့ၤဟဲက့ၤတုၤဒီးဖဲ ဘီသိၣ်ဝံနါသံလီၤတီၤန့ၣ် ပှၤမိၤဆိဖါတကိးန့ၣ်ဒွဲၣ်ထီၣ်က့ၤဝဲနၤ, ဘၣ်သးဝဲဒၣ်လၢမ့ၢ်တဒွဲၣ်န့ၣ် ဒီးတၢ်တဂ့ၤတဝါလၢခံဒီးကဟဲလီၤပူၤဒီးတကၠိၣ်ကၠိၣ်ဟါ, ပှၤတၢ်ပလီၢ်ဂ့ၤန့ၣ်တၢ်အိၣ် တုၤလၢဒွဲၣ်ထီၣ်ဝဲဝံၤဝဲစ့လၢဝံၤလီၤန့ၣ် အိၣ်ဒီးက့ၤတၢ်ဘီနၢၤတဒုလီၤနၤ, တဘျီန့ၣ် ယီၤဖးတၢ်တဲအီၤဖဲလဲၣ် ဖး တမံၤမံၤမံၤဒီး ဘၣ်ကိးလီၤဘၣ်ကးလီၤ ဘၣ်စဲက့ၤတၢ်ဒုလီၤဒီး အိၣ်ခိးအိၣ်ခိးတဝဲဒၣ် ဖဲမနၤကိးန့ၣ် ကျိပာ်အိၣ်ထီၣ်ဖဲန့ၣ် ဘီသိၣ်ကလုၢ်သီၣ်ဝဲန့ၣ်ဒီး ပှၤကညီကိးပသူကိးပတီၤဝဲန့ၣ် အိၣ်တဘူးတယံၤဖဲတၢ်လူၢ်တလူၢ်အချၢလီၤမၢ်, ကဲ မံၤမံၤဒီး ပကလဲၤဆါကွၢ်နၢ်တဘျီဖိဝံၤမး ပဟဲက့ၤကိးလီၤကးလီၤဝံၤလီၤတၢ်တဲအီၤ, ခါအံၤမူတထူၣ်တဝီန့ၣ်ဒီး တဘျီန့ၣ် ခံဂၤန့ၣ် ထွဲထီၣ်ခီၣ်န့ၣ် လွဲ လွဲတလွဲ လွဲတလွဲ လွဲလွဲလွဲတုၤလၢမနၤဖဲကျိပာ်အိၣ်ထီၣ်သီလီၤန့ၣ်, ဒီးဖဲတၢ်လူၢ်ဖိတလူၢ်န့ၣ် ဝဲဘၣ်ခီန့ၣ်, ဖဲတၢ်မဲာ်ညါန့ၣ် ပှၤရ့လီၤအိၣ်ဖဲန့ၣ်ခံဂၤသၢဂၤနၤဧၢ, ပှၤခံဂၤန့ၣ်လဲၤဃီၤဖြီဖြီဖြီ ဘၣ်ဆဲးဘၣ် ပှၤဖဲန့ၣ်ခံဂၤသၢဂၤန့ၣ် တၢ်တဲဝဲဒၣ် ဆ့ကူဆ့ကၤဒီးညၣ်ပြံညၣ်ပြဲး, အဘ့ၣ်အညၣ်ဖျိးလၢန့ၣ်လိၣ်လ့လိၣ်နၤဧၢ, လၢအကျါတၢ်န့ၣ် အတၢ်သံလၢကြၤလီၤနၤ, ဝဲအိၣ်ဒီးအကျိမုၢ်မုၢ်နီၢ်နီၢ်လီၤ တၢ်တၢ်န့ၣ်ကဘၣ်တၢ်မိၤဆိဒီး ဝဲ အဝဲလဲၤဘီးအီထီထီၣ်ဝဲဒၣ်ဒီး မဲာ်သၣ်မဲာ်နါန့ၣ်ညၣ်ဒီဘ့ၣ်နၤ, ကၠီသူကၠီဝါကွၢ်က့ၤတဖျါနၤဧၢ, အယီၤဖးတၢ်တဲအီၤဝဲ ပှၤသ့ၣ်ရဲၣ်သံလၢာ်ညါသ့ တၢ်တဲအီၤကၠီဧၢ, သံတလၢာ်ဘၣ် ယကွၢ်လၢပှိၢ်ဒီးဘၣ်ဒီးကိးဒံးတဂၤခံဂၤဒံးနၤ, ကွၢ်လၢမဟါကိးအခီလီၤဘၣ်ယၤ, တဘျုးဂၤညါဒီး ခါအံၤသံသၢဂၤလွံၢ်ဂၤဒ်လီၤဒီး တဝဲအိၣ်ခိးအိၣ်ခိး, ဟးလူၤစၢ်ကွၢ်ထီၣ်ဖဲတၢ်ကိၢ်တၢ်ဃၢၤလံ ဟးလူၤစၢ်ကွၢ်ဖဲတၢ်ကိၢ်တၢ်ဃၢၤလၢတၢ်ကတီၢ်ထံးတစဲးဖိန့ၣ်, တဘျီန့ၣ် မဲာ်သၣ်ချံလဲၤချ့ဘၣ်လၢသ့ၣ်ဖးဒိၣ်တခိၣ်န့ၣ်အခံန့ၣ် ပှၤအိၣ်ဒံးဖဲန့ၣ်သၢဂၤန့ၣ်, ပှၤသၢန့ၣ်တၢ်တဲ အဝဲညၣ်ကပှၢ်တၢ်န့ၣ်, မိၤဆိဖါတကိးန့ၣ် အိၣ်ခံဂၤလၢအကျါန့ၣ်ဒီး လိၤလၢဖါတံၢ်တဂၤ, တၢ်ကွၢ်ထီၣ်ဃဲ ကွၢ်လၢသီဆ့ကူဆ့ကၤဒီး ကဘၣ်မ့ၢ်န့ၣ် ပှၤကညီဟဲလၢသဝီဒိၣ်သဝီထီ မၤသးကျိၣ်ဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်ဧါဒီး တၢ်ကွၢ်ဘျီ တၢ်တဲအီၤခွါ ကၠီ ဖါတံၢ် ဘျီ ဟဲကျီလၢသ့ၣ်ခီၣ်ထံးသ့ၣ်တဝဲ လၢန့ၣ်ခံဂၤန့ၣ် သီၣ်တဘူၣ်လီၤသဲတဘူၣ်လၢၤဘၣ်, ကွၢ်လီၤတၢ်န့ၣ် စုတနီၤကီၢ်တနီၤပျၢၤ စံၣ်လီၤက့ၤ စံၣ်လီၤက့ၤတဘူၣ်လၢၤဘၣ်, အယီၢ်ကၢ်လၢဘီသိၣ်ဝံနါဘၣ်ဒီး မနၤဃီဘီသိၣ်ဝံနါ ကဟဲထိၣ်လီၤကဲသးတကၠိကၠိဒီး ကွၢ်လီၤတၢ်န့ၣ်န့ၣ် တတဲပိာ်တဲအါတၢ်ဘၣ်နၤ, ဒီးမိၤဆိဖါတကိးတၢ်တဲအီၤ ဟဲက့ၤလီၤဟဲတဝဲဘၣ်နီတမံၤဘၣ်, ဘီသိၣ်ဝံနါတဒုန့ၣ် အတၢ်သံလံတဝဲဒၣ်, ခါခါန့ၣ် ဟဲက့ၤလီၤဃီဘၣ်နီတမံၤဘၣ်, ခံဂၤသၢဂၤန့ၣ် ကွၢ်လီၤတၢ်ကလံၤကျါခွဲးတံၢ်လိာ်သးဖျီ တၢ်တဲအီၤဖါတံၢ် ဖဲလီၤတၢ်စံၣ်လီၤဘှါ ပှၤဖါတံၢ်လၢညါပှၢ်လၢအကျါန့ၣ် ကွၢ်လီၤတၢ်ပရၤကၠီၤဒီးကျိဒီးဝၣ်လၢနလီၢ်ခံအတၢ်အိၣ်ခိးဒီးတၢ်ဒီး မ့ၢ်ပှၤကညီလီၤဒီး ကဲစံၣ်လီၤဃီမ့ၢ်န့ၣ်, ခံဂၤသၢဂၤန့ၣ် စံၣ်လီၤစုကၠီ စုကၠီတုၤလီၤဖဲကီၢ်လၤဒုလီၤန့ၣ်, ဘျီတၢ်တဲအီၤဖါတံၢ်, သုဘၣ်ဒိဘၣ်ထံးယၤတၢ်တဲအီၤ, ဘၣ်ဒိဘၣ်ထံးဘၣ် ဖဲလီၤတၢ်တဲအီၤဖိဒိၣ်မိၤဆိ, နၤဟီပှၤကညီလီၤတဝဲ, တပှၤကညီအံၤတၢ်တဲအီၤဖါတံၢ်, ကၠီကျီဘီပျုးကလၤက့ၤလ့ဒီး ပၢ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  မနၤကီးတဘီသိၣ်ဝံနါတဒုန့ၣ်, တၢ်ဟဲထိၣ်လီၤကဲသးလၢပှၤကူပှၤကညီန့ၣ် ဟဲဂဲၤပသ့ၣ်ထံးဒံးပှၤလၢပအိၣ်လၢသ့ၣ်ခံနၤခံ, ပဟူးပဂဲၤပသီၣ်ပသဲမၤက့ၤတဘူၣ်လီၤ နဟဲကိးအမူဂ့ၤန့ၣ်, ပှၤဟဲက့ၤစံၣ်လီၤမးတဘူၣ်နီၢ်ဆိဘၣ် တၢ်တဲအီၤဖိဒိၣ်ဧၢ ဘၣ်နီတမံၤဘၣ်နီတမံၤဘၣ် ဒီးတၢ်အံၤဒ်နသုဟဲတဝီဖျဲၣ်တဖျၢၣ်ဖျၢၣ်လီၤတၢ်အံၤ, လၢန့ၣ်တဂၤန့ၣ် မိၤဆိမရၤလီၤ, သုဒူသုတဝီနဘၣ်က့ၤလၢအဒူအသဝီမ့ၢ်ဧါ, နလ့ၣ်န့ၣ်အိၣ်တီၢ်လၢန့ၣ်ဧါတၢ်တဲအီၤ, လ့ၣ်န့ၣ်အိၣ်တီၢ်လၢန့ၣ်, ဒီးဖဲမဟါတဟါန့ၣ်ဒီး ဟဲအိၣ်သကိးဝဲဒၣ်မိၤဆိ, အဝဲဒၣ်ကၠီလ့တဂၤအံၤမး တဲဝဲဒၣ်, မိၤဆိအံၤအဖါတံၢ်ဒိၣ်သၣ်ဒိၣ်ဖုလ့တဂၤအံၤမး အဃိန့ၣ်ဒီး, သးမၢဟဲစၢၤသးကဲန့ၣ်တၢ်လီၤတၢ်တဲအီၤ မိၤဆိကၠီလ့အီၤ, အမ့ၢ်ဘၣ်မိၤဆိတဂၤနီတမံၤ ဆိသးပှၤဂုၤပှၤဂၤဒီး ကဲ, မ့ၢ်တမံၤမ့ၢ်ဒီး ပခူၣ်လီၤပမၤဘၢက့ၤမုာ်မုာ်နီၢ်နီၢ်ဒံး, တဘျီန့ၣ် ဝဲကၠီထီၣ်ဝဲပှၤသ့ၣ်တဖၣ်န့ၣ် တၢ်ဖိတၢ်လံၤမနုၤလံၤမနုၤလီၤလၢ အဝဲဒၣ်ကဘၣ်ဒွဲၣ်က့ၤဝဲအကခူၣ်လီၤဝဲဒီး, အဝဲမၤဝဲလၢလီၢ်ကျဲဘၣ်န့ၣ်, တုၤလၢမၤဝဲလၢလီၢ်ကျဲဘၣ်ဝံၤလီၤဒီး ဖါတံၢ်သၢ ဖါတံၢ်တဂၤန့ၣ်လၢဖိဒိၣ်ခွါခဲန့ၣ် ပှၤသၢန့ၣ် တၢ်တွဲထုးထီၣ်ဝဲဒၣ်လၢအထၢၣ်ပူၤန့ၣ်, တၢ်ဘိၣ်တဘိၣ်ဖိယံၤ, ကဲ, တၢ်တဲအီၤဖိဒိၣ်မိၤဆိဧၢ, ဝါအံၤဒုးစံးဘျုးစံးဖှိၣ်နၤဒိၣ်မးဒ်တဲ, အံၤန့ၣ်, ဖါတံၢ်ဒုးကဟ့ၣ်နၤဘျုးဖှိၣ်လၢအဂုၤအဂၤဒုးလီၤတိၢ်လီၤဆီဒိၣ်ဘၣ် အံၤတၢ်တဲအီၤဟံးန့ၣ်, ဒီးမိၤဆိဖါတကိးဒီးကွၢ်လီၤတၢ်တခါတမ့ၢ်တၢ်ဂုၤတၢ်ဂၤဘၣ် ကဲဒၣ်စ့လီၤမၢ် တဘိပှၢ်ဃုာ်ဒီးဖးအါညါက့နၤဧၢ, တဘၣ်ဝဲဒၣ်တကဒိၣ်ဒီးလၢန့ၣ်စ့မနုၤလၢမနုၤလီၤသ့ၣ်ညါဘၣ် ဒီးတၢ်တဲအီၤဘၣ်နီတမံၤလဲၣ် တၢ်တဲအီၤဖါတံၢ်ဧၢ, ဝဲဒၣ်ကဲဒၣ်ပမူပဒါလီၤ တၢ်ဘၣ်စၢၤမ့ၢ်ထံၣ်ဝဲညီလီၤဘၣ်တၢ်ကီတၢ်ခဲဒီး, ပမ့ၢ်ဘၣ်မၤစၢၤတမၤစၢၤလီၤ တၢ်တဲအီၤ, အါလၢနၤတၢ်တဲအီၤဖိဒိၣ် မ့တမ့ၢ်လၢနဃိတဘၣ်သ့ၣ်ပသံသ့ၣ်သ့လီၤ, ဟံးဟံးတခီတဝဲဒၣ် နမ့ၢ်တဟံးဘၣ်ဒီး ပၣ်သးသူၣ်တမုာ်သးတမုာ်ဘၣ်, သးသးတမူဖျၢၣ်န့ၣ် အလုၢ်အပှ့ၤဒိၣ်န့ၢ်စ့တခါအံၤဒံး ကီးဒီးလၢခံလၢလာ်ဒီး ဖါတံၢ်တၢ်ဆၢကတီၢ်မ့ၢ်အိၣ်ဒီး, ဖါတံၢ်ကလဲၤဟးဒီးလၢနဒူနတဝီ, အဃိဒီးဖါတံၢ်ကလဲၤမၤစၢၤနၤဒၣ်ဝဲ, ဖါတံၢ်ကလဲၤဟ့ၣ်အါထီၣ်နၤစ့ဒံး, တလိၣ်ဘၣ်တၢ်တဲအီၤဖါတံၢ်, အါလိၤလိၤတၢ်တဲအီၤဖိဒိၣ်ဟံးတခီတဝဲ, နမ့ၢ်တဟံးဘၣ်ဒီး ပှၢ်ယသးတမုာ်ဘၣ်နၤ, မၤကဒံမၤကဒါလီၤ ဒီးတၢ်တဲအီၤဖါတံၢ်, ခွါကၠီမံၤမ့ၢ်ဒီးတၢ်ဘျုးဖးဒိၣ်လီၤ တဲဝဲသုကျိၣ်သုစ့ခါဒံးဘၣ်ဒီး, သးမ့ၢ်အီၣ်ဒီးသးဟံၣ်ဖိဃီဖိဒီးကတူၢ်န့ၢ်ဖးယံာ်ညါ ဟံးဝဲဝံၤန့ၣ် အဝဲခွဲးလီၤဝဲတဂၤတကဝး ကဲတၢ်တဲအီၤပုၢ်ဒ့, အံၤတဂၤတကဝးတၢ်တဲအီၤ, နဲနဟဲပၠးသးခံဒီး, နဘၣ်ထုးဂံၢ်ထဲဘၣ်ယဲပဟံးတဂၤပူၤသီသီ, ဒီးအပုၢ်ဒ့တၢ်တဲအီၤဒီး ဟံးညါအါအါဂီၢ်ဂီၢ်မၤမနုၤလဲၣ်တၢ်တဲအီၤကၠီ, ယကမၤပှဲၤပှဲၤလီၤတဲဝဲဒၣ် လၢတခါန့ၣ် နကဟ့ၣ်ပာ်နီၢ်နီၢ်န့ၣ်, က့ၤသူဒၣ်လၢမ့ၢ်ကမဒုဂီၢ်လၢဟံၣ်ပူၤဃီပူၤဧါ သးဝဲဒၣ်သးကမၤတၢ်တခါန့ၣ် လၢကပှ့ၤအါထီၣ်ကျိချံပှၤသးအဂီၢ်တၢ်လီၤ. ဒီးမ့မ့ၢ်န့ၣ်ဒီးတၢ်တခါဒီး သးကက့ၤနီၢ်နီၢ်ထီၣ်ဝဲ သးကမၢပာ်ဃာ်နၤခါဆူမဲာ်ညါဒီး, နမ့ၢ်တလိၣ်ထီၣ်နမါဒီး ပကသူကျိၣ်သံစ့ယါတၢ်တဲအီၤ, ကွၢ်သးမဲာ်နံၤမိၢ်နံၤမိၢ်လံ ကဲ, ဖါတံၢ်တၢ်တဲအီၤဖျိးယါယၤတၢ်တဲအီၤဖိဒိၣ်, ဟ့ၣ်ခီခီခီတၢ်တဲအီၤဖါတံၢ် သးခးလၢန့ၣ်, တၢ်ဘီနီၤတဒုဝဲဒၣ် ပကူးလီၤကါလီၤပှၢ် ပမ့ၢ်က့ၤယီၤခံဂၤဒုးဘၣ်ဒီးတကဲထီၣ်ဘၣ်တဝဲဒၣ်, ဟဲဘၣ်လံဒီး, နက့ၤကလီကဲန့ၣ်ပ့ၢ်ဝဲလၢကဲ, လဲၤတခီတဝဲ, အီလၢန့ၣ်ခံဂၤသၢဂၤဒီးတၢ်ဟးကြီတဘူၣ်လီၤက့ဘၣ် မိၤဆိကွဲးလီၤလွဲၢ်က့လီၤနၤဧၢ, က့ၤက့ၤက့ၤတုၤလီၤဖဲတၢ်ဘီဒီးန့ၣ် အဝဲသ့ၣ်န့ၣ်ကိးလီၤဝဲကါလီၤဝဲလံ, နကိးလီၤယၤကါလီၤတၢ်တဲဝဲဒၣ်ပှၢ်လုၢ်အယဲၢ်န့ၣ် ဝံညါတဂၤတဝံ, ဝံတဂၤတဝံလီၤဒ်န့ၣ်, အဝဲသ့ၣ်လုၢ်အယဲၢ်ညါထွဲဒီးခီၣ်ဒီးဝဲဟဲက့ၤဒီး မိၤဆိဖါတကိးန့ၣ် တက့ၤဆိလၢကစၢ်ဒူကစၢ်တဝီဘၣ်, က့ၤဆၢဆိဘၣ်စၢၤလၢတၢ်သ့ၣ်ခိၣ်သၢဂၤအံၤလၢလဲၤလၢပှၤတဝီလၢန့ၣ်ဖျၢၣ်န့ၣ်, လဲၤတုၤက့ၤတုၤလၢပှၤဒူပှၤသဝီလီၤလၢန့ၣ်ခံဂၤန့ၣ်သၢဂၤန့ၣ် က့ၤတဲကျဲပၠးပှၤဖိပှၤမါန့ၣ် မၤဘၣ် တၢ်မၤဒုးပှၤတတဲလၢၤဘၣ်, ပှၤတဲကျဲမိၤဆိဖါတကိးဒီးအပုၢ်ဒ့န့ၣ် အတၢ်ဟဲက့ၤဝဲတုၤလၢအဟံၣ်အဃီန့ၣ်, တဘျီန့ၣ်အပုၢ်ဒ့န့ၣ် တဲပၠးဝဲတၢ်ဂ့ၢ်တၢ်ကျိၤလၢကဲထီၣ်သးဒီးအီၤသ့ၣ်တဖၣ်န့ၣ် တၢ်လီၢ်တၢ်ကျဲဝဲန့ၣ် တဘီသိၣ်ဝံနါတအိၣ်လၢၤဘၣ်, ဝဲဒီးပှၤဒူဖိတဝီဖိဒီးသူၣ်ခုသးခုယဲၢ်န့ၣ် လီၤဆီဒၣ်အမါန့ၣ် ဒီးသူၣ်ကိၢ်သးဂီၤဒီးသးခုဒီးသးခုယဲၢ်, ပှၤသးခုပှၤတမဲာ်ထံလီၤနၤ တၢ်သူၣ်ကိၢ်သးဂီၤတၢ်လၢအဝၤဂီၢ်ဒီး အဝဲဟဲက့ၤပူၤဖျဲးဒ်သူၣ်ခုသးခု အဃိန့ၣ် စးထီၣ်ဖဲမုၢ်တနံၤန့ၣ်ခါဆူညါန့ၣ် တၢ်တဝဲတၢ်လီၢ်တၢ်ကျဲလၢမိၢ်ပူၤဖဲပှၤတဲအိၣ်ဒီး ဘီသိၣ်ဝံနါသးပှၢ်တဒုန့ၣ်အလီၢ်န့ၣ်, ပှၤလဲၤဃုအီၣ်ဃးတၢ်လၢခံန့ၣ်သ့ၣ် ပှၤတထံၣ်ဘီသိၣ်ဝံၤနၤနီတဘျီဘျီလၢၤဘၣ်. ဆၣ်ဖိကီၢ်ဖိသ့ၣ်မတၤဒီးပီယံၤ အဃိန့ၣ် တၢ်တဲဖိတဖျၢၣ်ဒီး ကတၢၢ်ဝဲဒၣ်ဖဲအံၤန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢမိၤဆိဖါတကိး, မိၤဆိဖါတကိးနၤနီၤ. အဃိန့ၣ် တၢ်တဲဖိတဖျၢၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါသးဘုၣ်သီခါ ဖိဒိၣ်ကၢ်လံၤအဖီခိၣ်မ့ၢ်ဒီးဝံသးစူၤလီၤနၤနီၤ. အဃိန့ၣ် ဒ်သိးတဲပာ်န့ၢ်သုအသိးန့ၣ် တၢ်မၤစၢၤဒုးလၢအဂၤဒုးလီၤတိၢ်လီၤဆီဒိၣ်ဘၣ်. သုမ့ၢ်လဲၣ်ဖုးန့ၢ်ယၤတဂၤတဖျၢၣ်တဂၤတဖျၢၣ်မးနၤနီၤ. အဒိတၢ်လၢပျၢၤတၢ်မူတဖျၢၣ် တၢ်လၢပျၢၤတဖျၢၣ်ဒီး ပှၤလဲၣ်မ့ၢ်အိၣ်ထဲခ့ဒုးမၤသး ဂ့ၤဒိၣ်တစဲးမးလၢပှၤမၤ YouTube ဖိတနီၤနီၤအဂီၢ်န့ၣ်. ဘၣ်မနုၤဃိလဲၣ် YouTube န့ၣ် ကဲဒ်သိးလၢပှၤလဲၣ်မ့ၢ်အါန့ၣ် ဒ်သိးပှၤဆီၣ်ထွဲနသု ဒ်သိးလၢပှၤဂုၤပှၤဂၤန့ၣ် ဃုနသုကဘၣ်ညီဒီးပှၤထံၣ်ဘၣ်ညီယမးထံဧါ. အဃိန့ၣ် ဘျီဃီန့ၣ် ပှၤဘၣ်ကွဲးလီၤတပဲာ်ဒီး မ့တမ့ၢ်နမ့ၢ်လဲၣ်ဘၣ်ယဲန့ၣ် နတဘၣ်လိာ်ကွဲးထဲန့ၣ်ဘၣ် အက့ၢ်လၢတၢ်တဲအသီမ့ၢ်လီၤန့ၣ် ဖျါထီၣ်ဒၣ်ရံးလီၤမးယဲန့ၣ်ထံဧါ. အဃိန့ၣ် မ့ၢ်ဘၣ်ဃးလၢတၢ်တဟါညါဒ်ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဝဲယဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.